ပစံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. တၢ်အိၣ်သးသ့ၣ်တဖၣ် မ့ၢ်ဆီတလဲသးအလွဲၢ်အကလုာ်ကလုာ်ဘၣ်ဆၣ်, ပကစၢ်ယွၤ လၢအိၣ်ဒီးတၢ်အၢၣ်လီၤလၢတဆီတလဲသးနီတဘျီဘၣ်အံၤ, ပအိၣ်ဘၣ်ဒီးတၢ်အခွဲးအယာ် လၢပကမၤလိဟံးန့ၢ်မူထွဲအကလုၢ်ကထါဒီးတကးဒံးဘၣ်, ပကအိၣ်ဘၣ်ဒံးလၢကစၢ်ယွၤအတၢ်နဲၣ်ပှၤကျဲအဖီလာ်အဃိ, ပဆၢဂ့ၤဘၣ်ယွၤပှၤမုၢ်လၢတၢ်လီၢ်တတီၤအံၤကိးဂၤဒဲးမ့ၢ်ဂ့ၤ, ပှၤလၢအမၤသကိးတၢ်ဒီးပှၤကိးဂၤဒဲးမ့ၢ်ဂ့ၤ, ဒီးတနံၤအံၤပဒီပုၢ်ဝဲၢ်လၢအိၣ်လၢ Zoom meeting သ့ၣ်တဖၣ်မ့ၢ်ဂ့ၤ, လၢအိၣ်ဝဲဒၣ်လၢ live stream ကိးဒံနီၢ်ဂၤဒဲးအလိၤ, မ်ယွၤဒီးယ့ၣ်ၡူးခရံာ် အဘျုးဖှိၣ်ထူးတီၤကလီၤဘၣ်လၢသုဝဲကိးဒံနီၢ်ဂၤဒဲးအလိၤန့ၣ်တက့ၢ်. တနံၤအံၤလံာ်စီဆှံ လၢပအဲၣ်ဒိးဟံးန့ၢ်တၢ်ဂ့ၢ်န့ၣ် မုၢ်ကဖဲပသရၣ်ဟ့ၣ်သါဝဲဒၣ်ဖးန့ၢ်ပှၤရှဲရှဲလဲလဲလံ, ဘၣ်ဆၣ်ယနာ်ကစီဒီ တမ့ၢ်ပှၤကသ့ၣ်နီၣ်ကိးဂၤဒဲးဘၣ်. လံာ်စီဆှံမ့ၢ်ဒၣ်လံာ်ယဲၢ်မိၤၡ့ အဆၢဒိၣ် 30 အဆၢဖိ 15 တုၤလၢ 17, ဒီးတၢ်ဂ့ၢ်လၢတနံၤအံၤပအဲၣ်ဒိးဒုးသ့ၣ်နီၣ်ထီၣ်က့ၤပသးလၢမ့ၢ်ကစၢ်အကလုၢ်ကထါ လၢကတိၤတၢ်ဒီးပှၤ, လၢကတိၤဆိတၢ်ဒီးယၤ, ဒီးကတိၤတၢ်ဒီးသုန့ၣ် မ့ၢ်ဝဲဒၣ် ပှၤလၢဘၣ်လဲၤခီဖျိထံကျိယၤဒ့ၣ်. ပှၤလၢဘၣ်လဲၤခီဖျိထံကျိယၤဒ့ၣ်. တၢ်လၢတၢ်လဲၤခီဖျိအါမံၤအကျါန့ၣ်, တနံၤညါအံၤလံာ်စီဆှံပူၤ တၢ်လဲၤခီဖျိထံကျိယၤဒ့ၣ်အခီပညီမလဲၣ်တဲဒၣ် turning point on the way to free. တနံၤအံၤဘၣ်တၢ်စၢဃာ်ပှၤလၢအကလုာ်ကလုာ်လီၤ. ထံကီၢ်တၢ်ပၢတၢ်ပြး, စံးပှၤယဲ, တနံၤဘၣ်တကးဒီးတၢ်အပှ့ၤကလံၤသ့ၣ်တဖၣ်ထီၣ်ဃီဃာ်လီၤ. တၢ်ဘိၣ်ဘံပှၤအကလုာ်ကလုာ်ခါန့ၣ် တနံၤညါအံၤ လၢလံာ်စီဆှံပူၤပအဲၣ်ဒိးမၤလိဒၣ် လၢကစၢ်ယွၤအပှၤဂီၢ်မုၢ်ကျါန့ၣ် ပှၤလၢပအဲၣ်ဒိးမၤလိသကိးန့ၣ် တနံၤညါအံၤ ပှၤလၢအလဲၤခီဖျိထံကျိယၤဒ့ၣ်သၢဂၤအဂ့ၢ်န့ၣ်လီၤ. ပှၤလၢအလဲၤခီဖျိထံကျိယၤဒ့ၣ်သၢဂၤ, ပှၤခီဖျိထံကျိယၤဒ့ၣ်ဒ်အိၣ်ပှီၢ်န့ၣ် လၢအကကွဲၢ်သ့ၣ်တဖၣ်, ဘၣ်ဆၣ်ပှၤသၢဂၤ လၢပကြၢးဟံးန့ၢ်တၢ်မၤလိ လၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. ယနာ်ယဲဒၣ် ယနာ်ယဲဒၣ် ပဒီပုၢ်သိလ့ၣ်ကိးဂၤန့ၣ်လီၤ. တၢ်လၢပကစၢ်ယွၤတ့ပှၤဒီးပာ်မူပှၤဒီးဆှၢပှၤလၢအစုတနံၤအံၤန့ၣ် ဘၣ်သးလၢပကကွၢ်ဝဲဒၣ် မဲာ်ထံကလၤဖးဒိၣ်လၢအိၣ်ဝဲဒၣ်လၢပမဲာ်ညါ ဒ်သိးသိလ့ၣ် မၤဖးဒိၣ်လၢအိၣ်ဝဲဒၣ်လၢပမဲာ်ညါလၢပကကွၢ်ဝဲဒၣ်တၢ်လဲၤဆူညါ ဘၣ်ဆၣ်အါတက့ၢ်အါတက့ၢ် ပဝဲသ့ၣ်တဖၣ်ပက့ၤကွၢ်လၢ Batman, ပက့ၤကွၢ်လၢ Batman ဆံးဆံးဖိလီၤ ပကွၢ်မလဲၣ် ပတထံၣ်မဲာ်ညါ ပက့ၤကွၢ်လီၢ်ခံ, ပက့ၤကွၢ်လၢ Batman လီၢ်ခံ မ့ၢ်ကစၢ်ယွၤတဂၤ နဆှၢပှၤဒ်လဲၣ်. တၢ်နကွၢ်လၢ Batman နကထံၣ်ဒၣ်တၢ်ဆံးဆံးဖိ, ဒီးနတထံၣ်လၢမဲာ်ညါ, တမ့ၢ်လၢတၢ်ဖးလဲၢ်. ဘၣ်ဆၣ်တနံၤအံၤကစၢ်ယွၤလၢဆှၢပှၤလၢအစုန့ၣ် ဘၣ်သးလၢပဝဲသ့ၣ်တဖၣ် ပကကွၢ်ဆူမဲာ်ညါ, ဒီးလဲၤတၢ်, ဒီးမၤနံၣ်မၤနၢၤတၢ်အဃိသတးန့ၣ် တနံၤညါအံၤ ပှၤလၢအလဲၤခီဖျိထံကျိယၤဒ့ၣ်သၢဂၤ လၢပကမၤလိသကိး အဝဲသ့ၣ်တဖၣ်အဂ့ၢ်န့ၣ်လီၤ. ယဖးဘၣ်ဝဲဒၣ်ပှၤတဂၤ ဖဲလါ January 15 သီ 2009 ခါန့ၣ် ပှၤမံၤလၢ Shirley အဝဲဒၣ်မီဝဲဒၣ်ကဘီယူၤ, တၢ်လၢနလဲၤတၢ်လၢကဘီယူၤနာ်က့ တဘၣ်ဆိကမိၣ်လၢ တၢ်သဘျ့ကအိၣ်ထီဘိတဂ့ၤ. အဝဲဒၣ်ဘၣ်သဂၢၢ်ဒီးထိၣ်ဖးဒိၣ်သ့ၣ်တဖၣ် ဟဲယူၤဝဲဒၣ်တဖုန့ၣ် ထိၣ်သ့ၣ်တဖၣ်နုာ်လီၤလၢကဘီယူၤအစဲးပူၤ, ထိၣ်သ့ၣ်တဖၣ်နီၣ်ကျဲဘျီကဘီယူၤအစဲးဟးဂီၤလီၤတဲာ်အံၤ, အဝဲမၤဂ့ၤတဘၣ်. လၢခံန့ၣ် ပှၤတဂၤအံၤန့ၣ် အဝဲဒၣ်လဲၤအကဘီယူၤန့ၣ် လဲၤလီၤတဲာ်လၢ Hudson ထံကျိ, Hudson River, Hudson ထံကျိလီၤတဲာ်ဝဲဒၣ်လၢထံကျါဘျီန့ၣ် ပှၤသးသမူ 155 ဂၤလၢအပာ်တသံနီတဂၤဘၣ်. ကစၢ်ယွၤအဘျုးအဖှိၣ်, တသံနီတဂၤဘၣ် ကဘီယူၤလီၤတဲာ်ဘၣ်ဆၣ် အဝဲဒၣ်ကၢဝဲဒၣ်သ့ ဖဲအဝဲဒၣ်ဟဲက့ၤထီၣ်လၢထံကျါဘၣ်စီၣ်ဘၣ်သ့အိၣ်ဒီးတၢ်သူၣ်ကနီၤသးကနီၤအခါ ပှၤ interview အီၤတဂၤ ပှၤလဲၤသံကွၢ် နဟဲခီဖျိဒ်လဲၣ်. ယဖးတၢ်ဂ့ၢ်တခါအံၤတသးပ့ၤနီၣ် ယဆိယသးပ့ၤနီၣ်လၢန့ၣ် တဲဝဲအပူၤကွံာ်န့ၣ် ယသး အရင်တုန်းက ကျွန်တော်အသက်ပဲရှူတာ ဘၣ်ဆၣ်တနံၤအံၤယသ့ၣ်ညါယမူ, တမ့ၢ်လၢယသးကလီကလီလၢၤဘၣ်, ယမူက့ၤကစၢ်ယွၤပာ်မူယၤ, ကစၢ်ယွၤပာ်မူယၤလၢအခဲအံၤကဘီယူၤအတၢ်လီၤတဲာ်, ဒီးပှၤဂီၢ်မုၢ်သ့ၣ်တဖၣ်မူန့ၣ် တနံၤအံၤတမ့ၢ်လၢယသးဘၣ်, မ့ၢ်ဒၣ်ယွၤအတၢ်ပာ်မူယၤလၢယကသးလၢအဂီၢ်ဒီးယကဘၣ်မၤဒ်လဲၣ်န့ၣ်လီၤ. အဃိန့ၣ် တနံၤညါအံၤအလီၢ်အိၣ်ဝဲဒၣ် လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်, တၢ်ကီတၢ်ခဲ တၢ်ဆီၣ်သနံးသ့ၣ်တဖၣ်အကျါန့ၣ် ပကမၤလိပှၤတၢတဂၤအဂ့ၢ်, အဆိကတၢၢ် စီၤဒၤဝံးဘၣ်လဲၤခီဖျိထံကျိယၤဒ့ၣ်လီၤ. ပတသ့ၣ်နၢ်ဟူဘၣ်န့ၣ် တၢ်ဂ့ၢ်တခါအံၤ, ဒီးပတသ့ၣ်တဲစ့ၢ်ကီး ဘၣ်ဆၣ်တနံၤအံၤကစၢ်ယွၤအဘျုးဖှိၣ်လီၤ. ကစၢ်ယွၤဒုးထံၣ်ပှၤ, ကစၢ်ယွၤဟ့ၣ်ပှၤတၢ်မၤလိ, ဒီးယနာ်လၢကစၢ်ယွၤအဲၣ်ဒိးကတိၤတၢ်ဒီးပဝဲသ့ၣ်တဖၣ်ခီဖျိတၢ်ဂ့ၢ်န့ၣ်လီၤ. တနံၤညါအံၤ စီၤဒၤဝံးဘၣ်လဲၤခီဖျိထံကျိယၤဒ့ၣ်လီၤ. ပမ့ၢ်ကွၢ်ဒၣ်ဖဲလံာ်ခံၡမူၤအ့လး 15 န့ၣ်စးလံ. တၢ်ဂ့ၢ်တခါအံၤခဲလၢာ်ခဲဆ့ ဖဲစီၤအဖိခွါစီၤအၤဘၡါလိၣ်န့ၣ် အဝဲဒၣ်ဟုၣ်န့ၢ်ဝဲဒၣ်ပှၤကမျၢၢ်သ့ၣ်တဖၣ်အသးလၢ 4 နံၣ်အတီၢ်ပူၤဝံၤန့ၣ်, အဝဲဒၣ်လဲၤဝဲဒၣ်ဆူဃ့ဘြိၣ် လၢကလဲၤလုၢ်ထီၣ်တၢ်, ဃ့ဝဲအပၢ်ခွဲးလၢကလဲၤလုၢ်ထီၣ်တၢ်လီၤ. ဘၣ်ဆၣ်ပကထံၣ်ဘၣ်လၢဖိခွါတဂၤအံၤ လဲၤဘိးဘၣ်သ့ၣ်ညါလီၤအသးလၢအဝဲကဲထီၣ်စီၤပၤလံအီၤ. အဝဲဒၣ်လဲၤဘိးဘၣ်သ့ၣ်ညါလီၤအသးလၢကဲထီၣ်စီၤပၤဘျီန့ၣ် ပှၤအံၣ်စရ့လးအဂီၢ်မုၢ်သ့ၣ်တဖၣ်ပိာ်ဝဲဒၣ် စီၤအၤဘၡါလိၣ်ခံလၢာ်စီ. ပှၤအိၣ်တ့ၢ်ဒီးစီၤဒၤဝံးန့ၣ် လံာ်စီဆှံတဲအဂၤ 600 လီၤ. ပမ့ၢ်ကွၢ်အံၣ်စရ့လးဒီဘ့ၣ်န့ၣ် ပှၤအိၣ်တ့ၢ်ဒီးစီၤပၤဒၤဝံးအိၣ်တ့ၢ်ဒၣ်အဂၤ 600 လီၤ. စီၤပၤဒၤဝံးဘၣ်ဂဲၤဆၢထၢၣ်ဃ့ၢ် လၢအဖိခွါအတၢ်ထီဒါက့ၤအီၤဒီး ဟံးန့ၢ်က့ၤဝဲဒၣ်အလီၢ်န့ၣ်လီၤ. အဃိန့ၣ် တနံၤညါအံၤပထံၣ်ဘၣ်စီၤဒၤဝံးဘၣ်ခီဖျိထံကျိခံဘိ, တၢတဘိန့ၣ် ပကထံၣ်ဝဲဒၣ်ဖဲ လံာ်ခံၡမူၤအ့လးအဆၢဒိၣ် 15, ပကထံၣ်ဘၣ်ဖဲ 22 ဘၣ်ခီဖျိဝဲဒၣ် ကံဒြိၣ်အထံကျိန့ၣ်လီၤ. တၢ်လၢထံကျိကံဒြိၣ်န့ၣ် ပထံၣ်ဘၣ်အီၤအါပူၤလီၤ. ထံကျိကံဒြိၣ်န့ၣ် ပမ့ၢ်ကွၢ်ဒၣ် လံာ်စီဆှံပူၤန့ၣ် စီၤဒၤဝံးဘၣ်ခီဖျိဝဲလၢမဲာ်ထံဒီးမဲာ်နိန့ၣ်လီၤ. တၢ်လၢထံကျိကံဒြိၣ်န့ၣ် ပထံၣ်ဘၣ်ဝဲဒၣ် လၢလံာ်စီဆှံပာ်ဖျါဝဲဒၣ်အဂ့ၢ်တနီၤန့ၣ် မ့ၢ်ဝဲဒၣ်ထံကျိလၢဘၣ်တၢ်တ့ၢ်လီၤကွံာ်ဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ် လၢတနံၤညါအံၤတၢ်ဂီၤတၢ်ဖီၣ်န့ၣ် တဘၣ်ဃးလၢဒီးယွၤအပှၤဂီၢ်မုၢ်ဘၣ်. ဒီးထံကျိကံဒြိၣ်အတၢ်လုၢ်န့ၢ်တၢ်လီၢ်လီၤပၢၤဖဲန့ၣ်န့ၣ် လၢခံကဲထီၣ်ဒၣ်တၢ်သွၣ်ခိၣ်အလီၢ်စ့ၢ်ကီးန့ၣ်လီၤန့ၣ် ပထံၣ်ဘၣ်လၢခံကွဲးနီၣ်ဒၣ် 29:16 စ့ၢ်ကီးန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ် ဖဲစီၤဒၤဝံးခီဂာ်ထံကျိကံဒြိၣ်အဆၢကတီၢ်န့ၣ် စီၤစၤဒိး ဒီးတကးဒံးဘၣ်ပှၤလ့ၤဝံဒီးပှၤလုၢ်တၢ်အဒိၣ်သ့ၣ်တဖၣ် ယီၢ်ဃာ်ဝဲဒၣ်တလါစီဆှံ လီၤကမၢကမၣ်ဖးဒိၣ်. တနံၤညါအံၤ ပဝဲသ့ၣ်တဖၣ် ဖဲတၢ်ဆီၣ်သနံးအခါ ပဃ့ၢ်လံာ်စီဆှံတဘ့ၣ်အီၤပာ်ကစီဒီးပှၤ လၢပသးပူၤလံာ်စီဆှံတဆၢအိၣ်ဒီးပှၤ, စီၤဒၤဝံးအဖိခွါ emergency လီၤ. အတၢ်ဂုာ်န့ၢ်အလီၢ်န့ၣ် တသ့ၣ်ညါထွဲတၢ်နီတမံၤဘၣ်. ဘၣ်ဆၣ်ဖဲအဝဲဒၣ်ဂဲၤဆၢထၢၣ်ဃ့ၢ်ကခီဒၣ်ထံကျိကံဒြိၣ်န့ၣ် ပှၤလုၢ်တၢ်အဒိၣ်သ့ၣ်တဖၣ်ယီၢ်ဃာ်ဝဲဒၣ်, ပှၤလုၢ်တၢ်အဒိၣ်သ့ၣ်တဖၣ်ယီၢ်ဃာ်ဝဲဒၣ် ယွၤအတၢ်အၢၣ်လီၤ. ဒီးပှၤအဂၤ 600 ခီဝဲဒၣ် မ့ၢ်ဝံၤန့ၣ် ပှၤလုၢ်တၢ်အဒိၣ်ကခီဒီးကဃ့ၢ်ပိာ်ဝဲဒၣ်စီၤဒၤဝံးအခံလီၤ. ဖဲန့ၣ်စီၤဒၤဝံး ပကထံၣ်ဘၣ်ဒၣ်တဲဝဲဒၣ် စီၤစၤဒိး ဒီးလီၤဆီဒၣ်တၢ်ကစၢ်ယွၤအဝံန့ၣ် တဲဝဲဒၣ်ဒ်လဲၣ်, က့ၤ တဘၣ်ပိာ်ယခံတဂ့ၤ, က့ၤစိာ်ဃာ်ဃီ ယွၤအတလါစီဆှံဆူဝ့ၢ်ယရူၤၡလ့ၣ်စ့ၢ်ကီး. ဘၣ်မနုၤလဲၣ် ကစၢ်ယွၤမ့ၢ်တဘၣ်ဒံးအသးဘၣ်ဒီး ယကဟဲက့ၤ ဒီးလုၢ်ထီၣ်ဘၣ်ဒံးတၢ်လၢကစၢ်ယွၤအမဲာ်ညါဒံး. ဖဲန့ၣ်ပကထံၣ်ဘၣ်တၢ်တခါလၢစီၤဒၤဝံးတဲဝဲဒၣ် လၢထံကျိကံဒြိၣ် အဝဲဒၣ်မၢဝဲဒၣ် ပှၤလုၢ်တၢ်အဒိၣ်က့ၤယီၢ်က့ၤတလါစီဆှံန့ၣ်လီၤ. ဒီးပကထံၣ်ဖဲစီၤပၤဒၤဝံးအဝဲဒၣ် ဘၣ်ဃ့ၢ်ဝဲဒၣ်, ဘၣ်ဃ့ၢ်ဝဲဒၣ်န့ၣ် ပကထံၣ်ဘၣ်ဝဲဒၣ် ဃ့ၢ်ဝဲလၢတၢ်ဂ့ၢ်အါမံၤအကျါန့ၣ် တၢ်လၢယဖးဘၣ် ဒီးတၢ်လၢယမၤလိန့ၢ်ဘၣ်န့ၣ် အဝဲဒၣ်ဃ့ၢ်ဝဲဒၣ် ခီဒၣ်ထံကျိကံဒြိၣ်ခါန့ၣ် အဝဲဒၣ်ဃ့ၢ်ဝဲဒၣ်ဒ်န့ၣ်လီၤ. ဘၣ်ဆၣ်ဖဲတၢ်လီၢ်ခံတီၤတတီၤ လၢအဝဲဘၣ်ခီဝဲထံကျိယၤဒ့ၣ်န့ၣ်လီၤ. ဘၣ်ခီဒၣ်ထံကျိယၤဒ့ၣ်ဘျီန့ၣ် ပကကွၢ်ဖဲ 15:31 န့ၣ် စီၤဒၤဝံးဃ့ၢ်တခီခီ အဝဲဒၣ်ဘါထုကဖၣ်ဝဲဒၣ်တခီခီ လၢစီၤအၤဃံးသဖ့လး အတၢ်ကူၣ် မ်ကဲထီၣ်တၢ်ကလီကလီတက့ၢ်. တနံၤညါအံၤ ပှၤအိၣ်တနီၤဘၣ်ဃ့ၢ်ဝဲဒၣ်ဒီးတၢ်ထုကဖၣ်န့ၣ်လီၤ. တနံၤညါအံၤ တုၤခဲအံၤထံၣ်ဝဲ ပတဃ့ၢ်ဒီးတၢ်ထုကဖၣ်ဒံးဘၣ်. ပဃ့ၢ်ဒံးဒၣ်ဒီး motorcycle လီၤ. ကိးညါ cycle အပှ့ၤထီၣ် အသိပှ့ၤထီၣ်မးထီၣ်က့ၤ ယဘၣ်ဒိးစဲးပှ့ၤအါထီၣ်ယဲၢ်သကိးအါထီၣ်ပီ သိလ့ၣ်သ့ၣ်တဖၣ်စ့ၢ်ကီးအပှ့ၤထီၣ်မး. တနံၤညါအံၤ ပှၤတနီၤဆိကမိၣ်ဒံးဒၣ်အဃ့ၢ်တၢ်လၢတၢ်ဆှီလီၤ. ဘၣ်ဆၣ်တနံၤညါအံၤ စီၤဒၤဝံး ဃ့ၢ်ဝဲဒၣ်လၢတၢ်ထုကဖၣ် ခံခါတခါ အဝဲဃ့ၢ်လၢမဲာ်ထံမဲာ်နိ ယၤမ့ၢ်ယဆိကမိၣ် ယမ့မ့ၢ်ဘၣ်ပာ်ဒံးတစှၤတဂၤ ယဃ့ၢ်လၢမဲာ်ထံမဲာ်နိ တမ့ၢ်မဲာ်ထံကထီၣ်လၢၤ ပကကွၢ်ဖဲ 30 န့ၣ်ဒၣ် ဒီးစီၤဒၤဝံးထီၣ်လၢကစၢၢ်သ့ၣ်စးအံၤဒီး ဟီၣ်ဝဲဒၣ်ဒီးပှၤဂီၢ်မုၢ်သ့ၣ်တဖၣ်အသးတမုာ်ဘၣ်. ပှၤအသးပှၢ်တဂၤအံၤ ဘၣ်ဃ့ၢ်ဝဲဒၣ်လၢတၢ်မနုၤအဃိလဲၣ်, အဖိခွါ ဂုာ်ဟံးန့ၢ်အလီၢ်, ဒီးအဝဲဒၣ်ဟီၣ်ဝဲ တၢ်ဂ့ၢ်လၢအဝဲဒၣ်ဟီၣ်ဝဲန့ၣ်မ့ၢ်ဒ်နၤဧၢ, ပမ့ၢ်ကွၢ်ဖဲ 2 ၡမူၤအ့လး အဆၢဒိၣ် 16 ဆၢဖိ 7 န့ၣ်, ပှၤအမံၤအိၣ်ဝဲဒၣ်လၢစီၤၡံမံၣ်န့ၣ်, စီၤၡံမံၣ်န့ၣ်မ့ၢ်ဒၣ် စီၤစီလူးအဒိၣ်ဖုထၢဖိန့ၣ်, ကွၢ်ဝဲဒၣ်စီၤဒၤဝံးတလိၤယံၤဘၣ်အီၤလံ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်တဲဒ်လဲၣ်, ဟးထီၣ်, ဟးထီၣ်, တၢ်သွံၣ်ပှၤကညီဧၢ, အဝဲဒၣ်ဘၣ်ဃ့ၢ်ဝဲဒၣ် လၢမဲာ်ထံဒီးမဲာ်နိ, ဖဲန့ၣ်ပကထံၣ်ဘၣ်စီၤၡံမံၣ်ဆိၣ်အၢအီၤ, တၢ်သွံၣ်ပှၤကညီအခဲအံၤနလဲၤလီၤတမ့ၢ် ဝိၣ်ဆိးဒၣ်ဒ်လိၤဘဲ ယဆိကမိၣ်ကတဲဝဲဒ်န့ၣ်, လံာ်စီဆှံပူၤတတဲဒ်ဘၣ်, တၢ်လၢယအဲၣ်ဒိးတဲန့ၣ်, တၢ်လၢဝိၣ်န့ၣ်က့ၤလဲၤနၤလံဘၣ်, နထံၣ်ဧါ နဖိခွါက့ၤလူၤန့ၣ်နလီၤလံ, အခဲအံၤနဘၣ်ဃ့ၢ်လၢသးပှၢ်နခီၣ်ဖံးတပာ်တၢ်တပာ်, နဘၣ်ဃ့ၢ်ပှၤဂၤဃုကယၤလၢန့ၣ်န့ၣ်ထံကီၢ်ဒီတဘ့ၣ်ပိာ်ဝဲဒၣ်အခံလံ. ဝံၤတဲတဲန့ၣ် ပကထံၣ်ဘၣ်ဝဲဒၣ် ပှၤတဂၤအံၤန့ၣ်ဃ့ၢ်တဃ့ၢ်ယိယိဘၣ်, ပမ့ၢ်ကွၢ်ဖဲ 13 န့ၣ်တဲဒၣ် ကွံာ်ဝဲဒၣ်စီၤဒၤဝံးလၢဟီၣ်ခိၣ် ကွံာ် ပမ့ၢ်ကွၢ်ဖဲ 13 ဖဲန့ၣ်တဲဒၣ်, ဒီးကွံာ်အီၤလၢလၢၢ် ဒီးကွံာ်အီၤလၢဟီၣ်ခိၣ်ကမူၣ်သ့ၣ်တဖၣ်, ဒီးတဲတၢ်သွံၣ်အပှၤကညီဧၢ, အခဲအံၤဝိၣ်လဲၤနၤလံဘၣ်, အခဲအံၤန့ၣ်နဘၣ်ဃ့ၢ်လံဘၣ်. ဖဲန့ၣ်န့ၣ် ပှၤလၢအသးတမုာ်ဘၣ်န့ၣ် မ့ၢ်ပှၤလၢအဃ့ၢ်ကွံာ်စီၤဒၤဝံးအခံ လၢအမ့ၢ်ဒၣ်စီၤအဘံၡဲန့ၣ်, ယကလဲၤမၤသံကွံာ်တၢ်တဂၤအံၤနီၤ. မ့ၢ်စီၤဒၤဝံးတဲလဲၤမၤတဂ့ၤ, စီၤဒၤဝံးဃ့ၢ်ဝဲဒၣ်ဖဲန့ၣ် တၢ်လၢအဝဲဒၣ် တၢ်ဒုးဟီၣ်အီၤတၢ်ဂ့ၢ်န့ၣ် တမ့ၢ်လၢစီၤၡံမံၣ်ကွံာ်အီၤဘၣ်, စီၤၡံမံၣ်ဆိၣ်အၢအီၤတမ့ၢ်ဘၣ်, တဲဝဲတၢ်ကတိၤတခါ ဖဲဒၣ်ဒ်လဲၣ်, ကဆိၣ်အၢမစါယၤ ယဖိခွါ လၢဟဲထီၣ်လၢယပှ့ၤအပူၤ, ပမ့ၢ်ကွၢ်ဖဲ 11 န့ၣ်, 16 ဆၢဖိ 11 န့ၣ်, ယဖိခွါလၢဟဲထီၣ်လၢယပှ့ၤအပူၤတဂၤအံၤ မ့ၢ်မံဂုာ်ဟံးန့ၢ် ယလီၢ်ဆ့ၣ်နီၤန့ၣ်, ပှၤအဂၤဆိၣ်အၢယၤ တမ့ၢ်ကမ့ၢ်တၢ်အလီၤဆီလၢယဂီၢ်ဘၣ်လီၤ. အအံၤတနံၤညါအံၤ ပှၤတနီၤနီၤ ဘၣ်လဲၤခီဖျိဝဲဒၣ်တၢ်ဂ့ၢ်ဒ်န့ၣ်လီၤ. အဃိန့ၣ် ပကထံၣ်ဘၣ်စီၤဒၤဝံးအိၣ်ဒၣ်ဃ့ၢ်ဝဲဒၣ်, တၢ်သၢခါတခါလၢပမၤလိန့ၣ် ရဲၣ်လီၤကျဲလီၤတ့ၢ်တၢ်ဒီးဘၣ်ဃ့ၢ်ဝဲဒၣ် သတူၢ်ကလာ်အဃိန့ၣ်, တဲဝဲဒၣ်စီၤစၤဒိး ဒီးပှၤလုၢ်တၢ်အဒိၣ်သ့ၣ်တဖၣ် အိၣ်တ့ၢ်ဖဲက့ၤ, တဘၣ်ပိာ်ယခံတဂ့ၤ, ဒီးက့ၤကတိၤန့ၢ်တၢ်လၢယဂီၢ်နီၤ. က့ၤကတိၤန့ၢ်တၢ်လၢယဂီၢ်. အဃိန့ၣ် ယထံၣ်ဘၣ်ဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ လၢတၢ်အိၣ်သးအဝဲဒၣ်ဘၣ်ကွၢ်ဆၢၣ်မဲာ်တၢ်ဆီၣ်သနံး တၢ်ကီတၢ်ခဲတၢ်အါမံၤအကျါန့ၣ်, စီၤဒၤဝံးအဝဲဒၣ် မ့ၢ်ပှၤတဂၤလၢ ထီဘိမၤဘၣ်ထွဲသးဒီးကစၢ်ယွၤန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ဒီးတၢ်ဂ့ၢ်တနီၤနီၤန့ၣ် လီၤသးဘံၣ်ဒိၣ်မးန့ၣ်လီၤ. ဖဲအဝဲဒၣ်ခီဝဲဒၣ် တချုးခီဝဲထံကျိယၤဒ့ၣ်ဒံးဘၣ်န့ၣ်, အိၣ်ဝဲဒၣ်လၢထံကျိယၤဒ့ၣ်ဝၤဘါခီလံၤဖိတပၤ, ခိးကနၣ်ဝဲဒၣ်တၢ်မနုၤကစီၣ်ကဲ ထံကျိယၤဒ့ၣ်မ့ၢ်ဝံၤတနၢ်ဟူတၢ်နီတမံၤလၢၤဘၣ်မး, ကတုၤဝဲဒၣ်ဆူတခီထံတခီဃီလီၤ. အဃိန့ၣ် အဝဲဒၣ်ခီဝဲဒၣ်ဖဲန့ၣ်န့ၣ် လၢနီပူၤအံၤန့ၣ် ပကထံၣ်ဘၣ်ဝဲဒၣ်စီၤအၤဘၡါလိာ်, ဆ့ၣ်နီၤဒီးစီၤအဃံးသဖ့လး, စီၤအဃံးသဖ့လးဒ်စီၤဒၤဝံးပျံၤအီၤကျါပာ် ဖဲန့ၣ် ပကထံၣ်ဘၣ်ဖဲ 2 ၡမူၤအ့လး 17 ဆၢဖိ 1 န့ၣ်, စီၤအဃံးသဖ့လးဃ့ထီၣ်ဝဲဒၣ်စီၤပၤအၤဘၡါလိာ်, ဟ့ၣ်ယၤပှၤ 12,000, အဝဲဃ့ဝဲအတံၢ်ကၢ်လီၤ သ့ၣ်ညါဒၣ်စီၤပၤဒၤဝံးဃ့ၢ်ပှၤအဂၤ 600 လီၤ. အဝဲဒၣ်ဃ့ဝဲဒၣ်ခံစး, ဟ့ၣ်ယၤ 12,000, ယကလဲၤလူၤက့ၤနပၢ်အခဲအံၤဆဲးဆ့, ဒီးပှၤလၢအပာ်ဒီးအီၤသ့ၣ်တဖၣ် ယကမၤပျံၤမၤဖုးအီၤ, ယကဟဲက့ၤကိးနပၢ်ထဲတဂၤ, ဒီးနကဲထီၣ်စီၤပၤလီၤစိၤလီၤထီလံ. ပှၤအါဂၤဘၣ်သူၣ်ဘၣ်သးလီၤ. ဖဲန့ၣ် စီၤဒၤဝံး မုၢ်ကပျၢ်လီၤဝဲဒၣ်အပှၤအကျါန့ၣ် စီၤဃုၡဲပာ်ဝဲဒၣ်. စီၤဃုၡဲဟဲက့ၤအတီၢ်လီၤန့ၣ် ဖဲန့ၣ်စီၤအၤဘၡါလိာ် နတဃ့ၢ်ပိာ်နကစၢ်အခံဧါ, ဘၣ်မနုၤဃိနဟဲက့ၤလဲၣ်. စီၤဒၤဝံးဃ့ၢ်တၢ်ဃ့ၢ်လီၤ အတၢ်မၤလၢဘၣ်မၤမၤဝဲ ပျၢ် စီၤဃုၡဲ နအဲၣ်ဒိးစံးဒ်လဲၣ်. လၢအခဲအံၤပကလဲၤဒီးဒုး စီၤဒၤဝံး, ပကလဲၤဒုးဝဲဒၣ် စီၤပၤ စီၤဒၤဝံးလၢဘၣ်ဃ့ၢ်ခံန့ၣ်, နအဲၣ်ဒိးဟ့ၣ်ကူၣ်ဒ်လဲၣ်. ဖဲန့ၣ်စီၤဃုၡဲန့ၣ် ယကွၢ်ဝဲဒၣ်မ့ၢ်ဒၣ်သဲထဲယံၤဘိၣ်တခါလီၤ. တၢ်ဆၢကတီၢ်ဖဲမ့ၢ်ဒၣ်သဲထဲယံၤဘိၣ်တခါလၢန့ၣ်ဂၤဘၣ်ဃ့ၢ်, လံၤတဂၤအကူၣ် ကလဲၤဖီၣ်က့ၤတဘျီဃီဒီး ဒ်သိးအလီၢ်ကကျၢၤအဂီၢ်လီၤ. အဃိတနံၤညါအံၤန့ၣ် တၢ်လီၢ်တၢ်ကျဲအဂီၢ်တနီၤနီၤ တသ့ၣ်ညါမိၢ်ပၢ် တသ့ၣ်ညါဒီပုၢ်ဝဲၢ်ဘၣ်နီၤ. ပဘၣ်ပာ်သူၣ်ပာ်သးပှၤဒ်စါအိၣ်စ့ၢ်ကီးဝဲဒၣ်န့ၣ်လီၤ. ဖဲန့ၣ်န့ၣ် စီၤဃုၡဲန့ၣ်တဲဝဲဒၣ်ဒ်လဲၣ်. စီၤအဃံးသဖ့လးမ့ၢ်ဟ့ၣ်ကူၣ်တၢ်ဂ့ၤမးလီၤ. ကိးဘျီဒဲးဂ့ၤလီၤ. အအံၤတဘျီဒ်ယအဲၣ်ဒိးတဲက့ၤတစဲးလီၤ. နပၢ်စီၤဒၤဝံးန့ၣ် မ့ၢ်ပှၤတဂၤလၢအဒုးတ့ၢ်တၢ်, မ့ၢ်ပှၤတဂၤလၢအမၤနၢၤတ့ၢ်ဝဲဒၣ် သုးဒါသ့ၣ်တဖၣ်အါအါဂီၢ်ဂီၢ်လီၤ. အခဲအံၤန့ၣ် အသးန့ၣ် ဒ်သိးလီၤတၢ်သူမိၢ်တဒုလၢတၢ်စီၣ်အဖိလီၤအဃိ အသးဒိၣ်တၢ်, ကတဲာ်ကတီၤအသုးမုၢ်သံၣ်ဘိသ့ၣ်တဖၣ်, နလဲၤပိာ်အခံခဲအံၤတဖျဲးဘၣ်. ယကတဲတၢ်ဒ်အံၤ စီၤပၤဧၢ, စးထီၣ်လၢဒၣ်တုၤလၢဘ့ၣ်ၡဘၤပာ်ဖှိၣ်က့ၤပှၤအံၣ်စရ့လးဂီၢ်မုၢ်ခဲလၢာ်ဒီးလဲၤ, ထဲအထံၣ်ဝဲဒၣ်နသုးမုၢ်အံၤန့ၣ် အဝဲဒၣ်ကပာ်လီၤအစုကဝဲၤဒီး နကပၢဘၣ်က့ၤ ထံကီၢ်ခဲလၢာ်လီၤ. က့ၤပာ်ဖှိၣ်ဆိလၢနသုးမုၢ်, အိၣ်ထဲတၢ်လီၤပျံၤလီၤနီၤ. စီၤပၤဒၤဝံးအဂီၢ်တဆၣ်နီတခါ ဖဲန့ၣ်န့ၣ် စီၤဃုၡဲန့ၣ် ဟ့ၣ်ကူၣ်ဝဲဒၣ်ဝံၤဘျီန့ၣ် ပျၢ်လီၤဝဲပှၤခံဂၤနၤ. တၢ်တခါအံၤ ပမ့ၢ်က့ၤဒိဝဲဒၣ် ဇာတ်လမ်း ယဆိကမိၣ်ကလီၤသးကနီၤန့ၣ် မတၤခံဂၤလဲၣ်, စီၤယိၤနသး, တမ့ၢ်လၢစီၤစီလူးအဖိခွါစီၤယိၤနသးဘၣ်, စီၤယိၤနသးဒီးစီၤအဃံမ့ယၤ တဲဝဲဒၣ်လဲၤ, လဲၤလၢစီၤပၤဒၤဝံးအိၣ်တဘျီဃီန့ၣ်, ယဲဒ်ယဟ့ၣ်ကူၣ်ဒံး စီၤအဃံသဖ့လးဟ့ၣ်ကူၣ်ဒ်န့ၣ်လီၤ. အဃိန့ၣ် တနံၤညါအံၤ တချုးလၢမုၢ်ဟါခီဒံးဘၣ်န့ၣ် မၢဒၣ်စီၤပၤဒၤဝံးခီဝံၣ်ထံကျိယၤန့ၣ်တဘျီဃီနီၤ, မ့ၢ်တခီဝံၣ် စီၤအဃံမ့လ့အတၢ်ကူၣ် တမ့ၢ်ကရှုံးပ့ဝဲဘၣ်. ဖဲန့ၣ်ပကထံၣ်ဘၣ်ဝဲဒၣ်ဖဲန့ၣ် ပှၤခံဂၤ အဝဲသ့ၣ်တဖၣ်စ့ၢ်ကီး လၢတၢ်ဆၢကတီၢ်သဘံၣ်သဘုၣ်ဒံးဆၢကတီၢ်န့ၣ် မ့ၢ်တၢ်လၢအကီလီၤအဃိသတး ခဲဝဲနာ်က့ ပဘၣ်ကိးမတၤလၢစီၤပၤလဲၣ်တဲတဘၣ်, တၢ်ဆၢကတီၢ်သဘံၣ်ဘုၣ်က့ မ့ၢ်မတၤအခိၣ်နၢ်လဲၣ်တဲတဘၣ်. ဖဲန့ၣ် ပှၤမၤသံလီၤအသး မၤသံဝံၤမၤသံလီၤ, ပှၤမၤအၢလီၤအသး မၤအၢမၤလီၤ, ပှၤကွၢ်တဂၤတဂၤအိၣ်ထဲဒလၣ်လီၤဖဲ, အဃိသတးကတိၤဒလၣ်န့ၣ် တမ့ၢ်ဟဲစးသးဖဲဖဲ ပိာ်မုၣ်တဂၤထံၣ်ဝဲဒၣ်ပှၤခံဂၤအံၤန့ၣ် တဲသးတဲတၢ်မနုၤလဲၣ်. ဖဲအဝဲသ့ၣ်ထံၣ်လီၤအသးလၢဝ့ၢ်, ဝ့ၢ်ဒၣ်မးအမံၤဖျါဝ့ၢ်အိၣ်, ဝ့ၢ်အၤရိၣ်, အၤရိၣ် ပမ့ၢ်ကွၢ်ဖဲ 17, 17 န့ၣ် ဝ့ၢ်အၤရိၣ်ပူၤန့ၣ် ပိာ်မုၣ်တဂၤန့ၣ်ထံၣ်ဝဲဒၣ် ပှၤခံဂၤအံၤဘျီန့ၣ်, ဖဲအဝဲထံၣ်ဝဲအခါန့ၣ် ပှၤပိာ်ခွါတဂၤစ့ၢ်ကီးထံၣ်ဝဲဒၣ်ပှၤခံဂၤအံၤ, တဲဝဲဒၣ် လဲၤလၢစီၤအၤဘၡါလိၣ်တဘျီဃီတဲဒၣ်ဒ်လဲၣ်, စီၤဒၤဝံးပျၢ်လီၤဝဲဒၣ်အ spy အဃိန့ၣ် ယထံၣ်အီၤလၢတၢ်လီၢ်အၤရိၣ်အလီၢ်န့ၣ်လီၤ. ဖဲန့ၣ်ပှၤလူၤတဘျီဃီလီၤ. လၢန့ၣ်ပိာ်မုၣ်တဂၤန့ၣ် ဘၣ်လၢအဟံၣ်န့ၣ်, ပိာ်မုၣ်တဂၤဘၣ်လၢအဟံၣ်လီၤ ပှၤခံဂၤကဘၣ်ဃ့ၢ်ဖျၢၣ်ဃ့ၢ်တသ့ဘၣ်. ဖဲန့ၣ်န့ၣ် မၢနုာ်လၢထံပူၤ, ယဆိကမိၣ်တၢ်တခါအံၤ တၢ်တတဲသး နဘၣ်နုာ်လၢထံပူၤ, ဘၣ်နုာ်ဝဲဒၣ်လၢထံပူၤဘျီန့ၣ် လၢထံပူၤအခိၣ်ဒူန့ၣ် အဝဲသ့ၣ်ကးဘၢဃာ်ဝဲဒၣ် ဒ်သိးပှၤလိဘုမး, ကးဘၢဘျီ သုပှၤမုၣ်ပှၤဟဲဖံခံဂၤနထံၣ်ဧါ, တဲဒၣ်ယတထံၣ်ဘၣ်, ဂၤခီဂာ်ဝဲဒၣ်ထံကျိယၤဒ့ၣ်ဝ့ၢ်ဘၣ်ယၤလံ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်ပှၤသ့ၣ်တဖၣ်လဲၤ, ပကထံၣ်ဘၣ်ဝဲဒၣ်ဖဲအဝဲသ့ၣ်န့ၣ် တဲတ့ၢ်ဝဲဒၣ်ပိာ်မုၣ်တဂၤအံၤဒ်လဲၣ်, ပကလဲၤလၢစီၤဒၤဝံးဒီး စီၤဃုၡဲမၢလီၤပှၤလၢတၢ်မနုၤလဲၣ်, ကဘၣ်ခီဂာ်ဝဲဒၣ် ထံကျိယၤဒ့ၣ်တနၤညါအံၤလီၤ. အဃိပကွၢ်ဖဲ 22, 17 ဆၢဖိ 22 န့ၣ်, ဒီးစီၤဒၤဝံးဂဲၤဆၢထၢၣ် ဒီးကယဲၢ်ပှၤလၢအအိၣ်ဒီးအီၤခီဂာ်ယၤဒ့ၣ်လီၤ. တုၤမုၢ်ဆ့ၣ်ထီၣ်န့ၣ် ပှၤလၢအကတခီဂာ်ဘၣ်ယၤဒ့ၣ်တအိၣ်ဘၣ်နီတဂၤဘၣ်. စီၤဒၤဝံးဘၣ်လဲၤခီဖျိထံကျိယၤဒ့ၣ် ဒ်သိးကမၤန့ၢ်တၢ်ထူၣ်ဖျဲးအဂီၢ်န့ၣ်လီၤ. တနံၤညါအံၤ တၢ်ဘံၣ်တၢ်ဘၢလၢအကိာ်ပူၤတအိၣ်ဆၢကတီၢ်န့ၣ် အဝဲဒၣ်ဘၣ်ခီဖျိဝဲဒၣ်ထံကျိယၤဒ့ၣ်လီၤ. ဖဲအခီဝဲဒၣ်ထံကျိယၤဒ့ၣ်ဝံၤန့ၣ် နၢ်ဟူထွဲတၢ်မနုၤလဲၣ်. အဃိတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး တၢ်ကွၢ်ဆၢၣ်မဲာ်တၢ်ကီတၢ်ခဲ လၢပဘၣ်လဲၤခီဖျိကွၢ်ဆၢၣ်မဲာ်အီၤန့ၣ် တနံၤညါအံၤလိၣ်ဝဲဒၣ် တၢ်ဂ့ၢ်တခါ လၢမ့ၢ် turning point on the way to free လၢပကထူၣ်ဖျဲးထီၣ်အဂီၢ် ပဘၣ်ခီဂာ်ဝဲဒၣ်တၢ်အါမံၤအကျါန့ၣ် တနံၤညါအံၤ ပဘၣ်ခီဂာ်ဝဲဒ်သိးစီၤပၤဒၤဝံးလၢမ့ၢ်ထံကျိယၤဒ့ၣ် အဃိသတးထံကျိယၤဒ့ၣ်ခဲကလၢပဂီၢ်ကမ့ၢ်တၢ်မနုၤလဲၣ်န့ၣ် ပကမၤလိဘၣ်ကဒီးစ့ၢ်ကီးန့ၣ်လီၤ. ဒီးဖဲပထံၣ်ဘၣ်မနုၤလဲၣ်, ခီဝဲဒၣ်ထံကျိယၤဒ့ၣ် နၢ်ဟူတၢ်မနုၤကစီၣ်လဲၣ်. စီၤအဃံသဖ့လး သ့ၣ်ညါလၢစီၤဒၤဝံးခီဂာ်ထံကျိယၤဒ့ၣ်ဝံၤလီၤန့ၣ် ဆၢသံလီၤသးခီဖျိလၢပှၤတကနၣ်အကလုၢ်န့ၣ်လီၤ. ခံခါတခါ လီၤကမၢကမၣ်, ပကထံၣ်ဘၣ်ဖဲ 18 ဆၢဖိ 18 န့ၣ် စီၤအၤဘၡါလိၣ်သ့ၣ်ညါဝဲဒၣ် အပၢ်ခီထံကျိယၤဒ့ၣ်ဝံၤလံန့ၣ် အဝဲအထံကီၢ်ဒုးကျၢၤလံ. အဃိအဝဲတ့ထီၣ်ဝဲဒၣ် လၢၢ်ထူၣ်တခါနၤဧၢ, လၢၢ်ထူၣ်အိၣ်ဝဲဒၣ်အါမးလၢတနံၤညါအံၤအကျါန့ၣ် စီၤအၤဘၡါလိၣ် ပကထံၣ်ဘၣ်ဖဲ 2 ၡမူၤအ့လး 18 ဆၢဖိ 18 န့ၣ်, စီၤအၤဘၡါလိၣ်လၢအမူဒံးအဖၢမုၢ်န့ၣ် ဟံးန့ၢ်ထူၣ်ဖးဒိၣ်တထူၣ်, ဒီးပာ်ထူၣ်ကလာ်လၢအဂီၢ်ဒၣ်ဝဲ လၢအအိၣ်ဝဲလၢစီၤပၤအကစၢၢ်ကစု, အဂ့ၢ်ဒ်အံၤ, စံးဝဲဒၣ်, ယဖိခွါလၢကဒုးသ့ၣ်နီၣ်ထီၣ်က့ၤယမံၤတအိၣ်ဘၣ်, ဒီးထူၣ်အမံၤန့ၣ် ဒ်သိးဒီးအမံၤဒၣ်ဝဲဒီး ပှၤကိးအီၤလၢစီၤအၤဘၡါလိၣ် အတၢ်ပနီၣ်တုၤမုၢ်မဆါတနံၤလီၤ. မၤတ့ၢ်ဝဲဒၣ်လၢၢ်ထူၣ်, အခီပညီန့ၣ် ကမၤတ့ၢ်ဝဲဒၣ်အဝဲဒၣ်အဂီၢ်န့ၣ်, ကမၤတ့ၢ်ဝဲဒၣ်အဝဲဒၣ်အတၢ်စံၣ်စိၤတဲစိၤဖးဒိၣ်လီၤ. အဝဲဒၣ်မၤတ့ၢ်ဝဲဒၣ်လၢၢ်ထူၣ်လီၤတံၢ်လီၤဆဲးန့ၣ်လီၤ. ဘၣ်ဆၣ်ဖဲပကထံၣ်ဘၣ်ဒၣ် ကစၢ်ယွၤတရံးက့ၤဝဲဒၣ် စီၤဒၤဝံး ဒီးအပှၤမုၣ်သ့ၣ်တဖၣ် ပာ်ဖှိၣ်ထီၣ်က့ၤအသးန့ၣ်ဒီး က့ၤဒုးက့ၤဝဲဒၣ် ဒီးမၤလီၤပှီၢ်က့ၤစီၤအၤဘၡါလိၣ်အထံကီၢ်အခါန့ၣ်, ပကထံၣ်ဘၣ်လၢလၢၢ်ထူၣ်တခါအံၤ အဘၢၣ်စၢၤ အဝဲဟဲက့ၤသံဒၣ် တသံဘၣ်လၢလၢၢ်ထူၣ်အခီၣ်ထံး, သံဘၣ်လၢတၢ်ဘၢၣ်စၢၤဖိအံၤဒီးအလၢၢ်ထူၣ်တခါအံၤန့ၣ် တနံၤညါအံၤဒုးအိၣ် ဘၣ်ဆၣ်မတၤမၤတသူအီၤ, မတၤမၤတကဲကွၢ်လိ, မတၤမၤတ တပာ်အီၤလၢတၢ်ဂၢၢ်တၢ်ကျၢၤ အဂ့ၢ်ဒ်အံၤ လၢၢ်ထူၣ်အဖီခိၣ်အိၣ်ဒီးအဝဲအမံၤလီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဒၣ် ပှၤတနီၤနီၤသူၣ်တ့ၢ်လၢၢ်ထူၣ်အမျိုးမျိုး တနံၤတနီၤနီၤပာ်တ့ၢ်ဝဲဒၣ်တၢ်အဂီၤသ့ၣ်တဖၣ်အကလုာ်ကလုာ်လီၤ. အါတက့ၢ်တနံၤညါအံၤ ပှၤတနီၤန့ၣ် မၤတ့ၢ်ဝဲဒၣ်ဒ်သိးစီၤအၤၡါလိၤအလၢၢ်ထူၣ် လၢအဝဲသ့ၣ်တဖၣ်ကသူၣ်တ့ၢ်ဝဲဒၣ်လၢအလၤကပီၤလီၤ. ဘၣ်ဆၣ်ပတထံၣ်ဘၣ်မတၤမၤစူးကါတၢ်ဘၣ်, မတၤမၤသူစ့ၢ်ကီးတၢ်ဘၣ်. မ့မ့ၢ်လၢတစိၢ်တပနၢ်ဖိလၢၢ်ထူၣ်တခါအံၤ ဘၣ်တၢ်သံကွံာ်ဝဲဒၣ်အလီၢ်န့ၣ်လီၤ. အအံၤမ့ၢ်ဝဲဒၣ်တၢ်ဂ့ၢ်တခါ လၢတနံၤညါအံၤ ကစၢ်ယွၤ ဖဲစီၤပၤဒၤဝံး ခီဂာ်ဝဲဒၣ်ထံကျိယၤဒ့ၣ်ဝံၤန့ၣ် မၤလၢထီၣ်ပှဲၤထီၣ်ဒၣ်တၢ်ဂ့ၢ်တခါလၢ စီၤဒၤဝံးတၢ်ထုကဖၣ်လၢထီၣ်ပှဲၤထီၣ်လၢစီၤအဃ့ၣ် ဖဲလံအဝဲဒၣ် မၤသံလီၤက့ၤအသး ဒီးဟ့ၣ်က့ၤဝဲဒၣ်ထံကီၢ်လၢစီၤပၤဒၤဝံးန့ၣ်လီၤ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် ပမၤလိန့ၢ်ဘၣ်ပဝဲဒၣ် မ့တမ့ၢ်လၢကစၢ်ယွၤ ထံကီၢ်တကျၢၤဘၣ် မ့တမ့ၢ်လၢကစၢ်ယွၤ ဘီမုၢ်တကျၢၤဘၣ်, နကသူၣ်ဃာ်တုၤလၢကၠီၣ်တဲၣ်, နကသူၣ်ဃာ်တုၤလၢက့ယိာ်, နကသူၣ်ဃာ်အီၤလၢထူမဆါဒ်စီၤပၤ လၢစီၤပကထံၣ်ဘၣ်လၢ ဘၤဘူလိၣ်အစိၤန့ၣ် တကျၢၤဘၣ်. အဃိသတးန့ၣ် ယဖးဘၣ်ဒၣ်ပှၤအမံၤတဂၤ လၢ the Wright brother, Wright လၢပနၢ်ဟူဘူးဒၣ် ပှၤလၢအဒုးအိၣ်ဒီးကဘီယူၤအဆိကတၢၢ် ပှၤလၢအဒုးယူၤဝဲဒၣ် စဲးကဟၣ်လၢမူခိၣ်အဆိကတၢၢ်လၢအမ့ၢ်ဒၣ် Wright brother အကျါန့ၣ် ပကထံၣ်ဘၣ်ဒၣ်လၢအမ့ၢ်ဒၣ် Wilbur Wright အဝဲဒၣ်န့ၣ် တနံၤန့ၣ်တဲဒၣ် Spain အစီၤပၤဖးဒိၣ်ဟဲဝဲဒၣ်လၢအအိၣ်, ဒီးအဝဲဒၣ်ဟဲဝဲဒၣ်လီၤတဲ တၢ်မိၣ်ထံၣ်ဘူးယသး နကဘီယူၤယူၤဝဲဒၣ်လၢ မူဖးဖီ ယအဲၣ်ဒိးထံၣ်ဘူးအီၤန့ၣ်လီၤ. တၢ်နၢ်ဟူဘူးဝဲန့ၣ် တၢ်ဝဲမံၤဟူလံန့ၣ်, ဖဲန့ၣ် Wilbur Wright န့ၣ် အဝဲဒၣ်တဲဒၣ်ဒ်လဲၣ်, ဝံသးစူၤယၤလီၤ. လၢမုၢ်အိၣ်ဘှံးနံၤန့ၣ် ယတဒုးယူၤဝဲဒၣ် ကဘီယူၤလၢမတၤမးအဂီၢ်ဘၣ်. အဝဲဒၣ်မ့ၢ်ပှၤတဂၤလၢ မ့မ့ၢ်ပှၤတဂၤလၢ ဒုးအိၣ်ထီၣ်ကဘီယူၤအဆိကတၢၢ်ဘၣ်ဆၣ်, မ့မ့ၢ်လၢတၢ်ထီဒါကစၢ်ယွၤ, မ့မ့ၢ်လၢတၢ်မၤထီဒါကစၢ်အတၢ်မၤလိာ်န့ၣ် အဝဲဒၣ် စီၤပၤကဃ့မဆါအီၤ, စီၤပၤကဃ့မဆါအီၤ အဝဲဒၣ်တယူၤဝဲဒၣ်ဘၣ်န့ၣ်လီၤ. အဃိန့ၣ် အဝဲဒၣ်သ့ၣ်ညါဝဲဒၣ်တၢ်ခဲလၢာ်အံၤန့ၣ် မ့ၢ်ဒၣ်တၢ်ဟဲလၢကစၢ်ယွၤ အဂ့ၢ်ဒ်လဲၣ် တၢ်ခဲလၢာ်န့ၣ် တၢ်ဂၢၢ်တၢ်ကျၢၤန့ၣ်မ့ၢ်ဒၣ်ကစၢ်ယွၤလီၤ. အဃိတနံၤညါအံၤန့ၣ် စီၤဒၤဝံးသ့ၣ်ညါဝဲဒၣ် ဘၣ်လဲၤခီဖျိဒၣ်ထံကျိယၤဒ့ၣ် ဒ်သိးကဒိးန့ၢ်တၢ်ထူၣ်ဖျဲးန့ၣ်လီၤ. တၢ်ဂ့ၢ်ခံခါတခါပကထံၣ်ဘၣ် စီၤယိၤၡူ ဘၣ်လဲၤခီဖျိထံကျိယၤဒ့ၣ်လီၤ. စီၤယိၤၡူ ဘၣ်လဲၤခီဖျိထံကျိယၤဒ့ၣ်လီၤ. ပကကွၢ်ဝဲဒၣ်ဖဲ ယိၤၡူအဆၢဒိၣ် 3:4 ဖဲပကထံၣ်ဘၣ်ဝဲဒၣ် ပကထံၣ်ဘၣ်ဒၣ်တၢ်ဂ့ၢ်အံၤတခါစ့ၢ်ကီး လၢလံာ်စီဆှံပူၤပာ်ဖျါဝဲဒၣ် တၢ်လၢထံကျိယၤဒ့ၣ်န့ၣ် အတိအကျဒ်ပှၤတသ့ၣ်ညါ ဘၣ်ဆၣ်ယထံၣ်လၢပှၤကွဲးတၢ်တဂၤတဲဝဲဒၣ်ဒ်လဲၣ်, အလဲၣ်န့ၣ်အိၣ်ဝဲဒၣ်အပ့ၢ် 100 လီၤ. ဒီးအယီၢ်န့ၣ်အိၣ်ဒၣ်အပ့ၢ် 10 လီၤ. ဘၣ်ဆၣ်တၢ်လၢတနံၤညါပအဲၣ်ဒိးဒုးသ့ၣ်နီၣ်ထီၣ်က့ၤ ဘၣ်မနုၤအဃိ ကစၢ်ယွၤဒုးလဲၤခီဖျိဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ထံကျိယၤဒ့ၣ်လဲၣ်. လၢထံကျိယၤဒ့ၣ်အဘၣ်ခီန့ၣ် တၢ်န့ၢ်သါအိၣ်ဝဲဒၣ်အဃိန့ၣ်လီၤ. အဃိန့ၣ် တနံၤညါအံၤန့ၣ် ပှၤအံၣ်စရ့လးဖိသ့ၣ်တဖၣ် တခီထံကျိယၤဒ့ၣ်တသ့ဘၣ်, ကဘၣ်ခီဝဲဒၣ်ထံကျိယၤဒ့ၣ်န့ၣ်လီၤ. အဃိပကထံၣ်ဘၣ်ဒၣ်ဖဲအံၤ, ပကထံၣ်ဘၣ်ဒၣ်ဖဲအံၤ လီၤကမၢကမၣ်တခါန့ၣ် မ့ၢ်တၢ်ဂ့ၢ်မနုၤလဲၣ်န့ၣ်, စီၤယိၤၡူတချုးခီဃာ်ထံကျိယၤဒ့ၣ်န့ၣ် အဝဲဒၣ်ဘၣ်သိၣ်လိဝဲဒၣ်ပှၤဂီၢ်မုၢ်သ့ၣ်တဖၣ်လၢ မၤစီဆှံလီၤသုသး. မ့ၢ်ကစီၤဒၤဝံးအဝဲဒၣ်ခီဒၣ်ထံကျိယၤဒ့ၣ်လၢတၢ်ထုကဖၣ်နၤဧိၤ, တနံၤညါအံၤ စီၤယိၤၡူခီဒၣ်ထံကျိယၤဒ့ၣ် လၢတၢ်ပာ်စီဆှံ တၢ်မၤစီဆှံလီၤသးလီၤ. တနံၤညါအံၤ ပဝဲသ့ၣ်တဖၣ် မနုၤမုၢ်သီလၢပကလဲၤခီဖျိအီၤ, မ့ၢ်ပအိၣ်ကတဲာ်ကတီၤသးလၢပကလဲၤခီဖျိအီၤဒ်လဲၣ်. ဖဲပကထံၣ်ဘၣ်စီၤယိၤၡူတဲဒၣ် မၤစီဆှံလီၤသုသးတက့ၢ်, ခဲမုၢ်ဆ့ၣ်ကစၢ်ယွၤကမၤတၢ်လီၤလးလီၤ. တၢ်လီၤလးန့ၣ် ဆိကမိၣ်ဝဲဖဲန့ၣ်အခါ ပှၤဂီၢ်မုၢ်ဆိကမိၣ်တဘၣ်, အဝဲသ့ၣ်သ့ၣ်ညါတၢ်မနုၤလဲၣ်, လၢအမဲာ်ညါန့ၣ်အိၣ်ဒၣ်ထံကျိယၤဒ့ၣ်လၢလဲၤဝဲတသ့ဘၣ်လီၤ. တၢ်လီၤလးစံးတၢ်န့ၣ် တနံၤညါအံၤ တၢ်ကီတၢ်ခဲသ့ၣ်တဖၣ် လၢအိၣ်ဝဲဒၣ်လၢနမဲာ်ညါန့ၣ် ကစၢ်ယွၤကဒုးခီဖျိနၤဒီးကဒုးဟ့ၣ်နၤတၢ်သဘျ့လၢနကတုၤလၢတၢ်စံးပာ်အဂီၢ်န့ၣ်လီၤ. ဖဲပကထံၣ်ဘၣ်ဝဲဒၣ်, ပကထံၣ်ဘၣ်ဝဲဒၣ် လၢလံာ်စီဆှံပူၤဖဲန့ၣ်, လံာ်စီဆှံလၢအသူဃာ်ဝဲဒၣ် ဖဲယိၤၡူအဆၢဒိၣ် 3 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်, ယွၤဟီၣ်ခိၣ်ဒီဘ့ၣ်အကစၢ်အတလါ, ဘၣ်သူၣ်ဘၣ်သးယၤ, တလါလၢပှၤအံၣ်စရ့လးဖိ ပှၤလုၢ်တၢ်အဒိၣ်သ့ၣ်တဖၣ်အယီၤန့ၣ် လံာ်စီဆှံသူဝဲဒၣ်လၢမနုၤလဲၣ်, ယွၤဟီၣ်ခိၣ်ဒီဘ့ၣ်အကစၢ်အတလါ ဖဲန့ၣ် ကစၢ်ယွၤမၢဝဲဒၣ် ပှၤဂီၢ်မုၢ်သ့ၣ်တဖၣ်အံၤ ဖဲသုထံၣ်ဝဲဒၣ် ပှၤလုၢ်တၢ်အဒိၣ်သ့ၣ်တဖၣ် ယီၢ်ထီၣ်ဝဲဒၣ် ယွၤဟီၣ်ခိၣ်ဒီဘ့ၣ်အတလါဝံၤဒီးယီၢ်လီၤဝဲဒၣ်ဆူထံကျိယၤန့ၣ်ဒီးလဲၤဝဲစှၤခါ ဒီးဆၢထၢၣ်လံန့ၣ် သုဝဲသ့ၣ်တဖၣ် သုကဘၣ်လဲၤခီတၢ်န့ၣ်လီၤ. သုဝဲသ့ၣ်တဖၣ် သုကဘၣ်လဲၤခီတၢ်န့ၣ်လီၤ. အဝဲသ့ၣ်သ့ၣ်ညါဝဲကိးဂၤဒဲးလီၤ. မတၤမးတသ့ၣ်ညါဝဲဒၣ် ကဘၣ်လဲၤခီဝဲဒ်လဲၣ်ဘၣ်. ဘၣ်ဆၣ်ဖဲပှၤလုၢ်တၢ်အဒိၣ်သ့ၣ်တဖၣ်ယီၢ်ဝဲဒၣ် ယွၤဟီၣ်ခိၣ်ဒီဘ့ၣ်အတလါအံၤခါ ယီၢ်လီၤဝဲဒၣ်ထံဒီးလံာ်စီဆှံတဲလဲၣ်, ထံကျိထီၣ်တဲာ်အသး ဒီးပှၤဂီၢ်မုၢ်သ့ၣ်တဖၣ် လဲၤခီဖျိတၢ်ဒ်အလဲၤလၢခူသူၣ်ခိၣ်လီၤ. ပှၤကူၣ်ဘၣ်ကူၣ်သ့တဂၤတဲဝဲဒၣ်လီၤကမၢကမၣ်တခါ, ထံကျိလၢပှၤဂီၢ်မုၢ်ခီဒီးအခီၣ်တဘၣ်စီၣ်န့ၣ် မ့ၢ်ဒၣ်ထံကျိယၤဒ့ၣ်လၢစီၤယိၤၡူဒီးအပှၤဂီၢ်မုၢ်သ့ၣ်တဖၣ်လၢကစၢ်ယွၤမၢအလဲၤတၢ်လီၤ. ပှၤအဂၤ 60000 ဘျဲၣ် လဲၤခီဖျိထံကျိယၤဒ့ၣ်အခီၣ်တဘၣ်စီၣ်နီတဂၤဘၣ်. အဂ့ၢ်ဒ်လဲၣ် တနံၤညါအံၤကစၢ်ယွၤ တဲအီၤသုကလဲၤတၢ်ဒ်သုလဲၤလၢခိအသိးန့ၣ်လီၤ. အဃိန့ၣ်တနံၤညါအံၤန့ၣ် မ့ၢ်တၢ်လီၤကမၢကမၣ်တခါ, ဒီးကဲထီၣ်စ့ၢ်ကီးလၢာ်သနၢၣ်ဖးဒိၣ်တခါ. ဖဲအဝဲသ့ၣ်ခီဝဲဒၣ်ဝံၤန့ၣ် စီၤယိၤၡူမၢဝဲဒၣ် ပှၤ 12 ဒူၣ်လၢအကျါတဂၤတဂၤတဂၤန့ၣ်, လၢပှၤလုၢ်တၢ်အဒိၣ်သ့ၣ်တဖၣ်ယီၢ်လီၤဝဲဒၣ်လၢာ်န့ၣ် ဟံးထီၣ် ဒီးလဲၤပာ်ဖှိၣ်လၢထံကျိယၤဒ့ၣ်အဘၣ်ခီ, လီၤဆီဒၣ်လၢကံလံကလး, လဲၤပာ်ဖှိၣ်ထီၣ်လၢာ်သ့ၣ်တဖၣ်န့ၣ် လၢပှၤဂီၢ်မုၢ်သ့ၣ်တဖၣ်မ့ၢ်ဂ့ၤ သုဖိသုလံၤသုစၢၤသုသွဲၣ်သ့ၣ်တဖၣ်အံၤန့ၣ် မ့ၢ်ထံၣ်ဝဲဒၣ်ဒီးမ့ၢ်သံကွၢ်ဒၣ် လၢာ်ထူၣ်အံၤတခါတၢ်မနုၤလဲၣ်. လၢာ်ထူၣ်အံၤတခါတၢ်မနုၤလဲၣ်န့ၣ် သုကဘၣ်စံးဃဲၤဝဲဒၣ် ယွၤဆှၢပှၤ လၢပလဲၤခီဖျိထံကျိယၤဒ့ၣ် ဒ်ပလဲၤလၢခူသူၣ်ခိၣ်အသိးလီၤ. ဒီးလၢာ်တခါအံၤမ့ၢ်ဝဲဒၣ်တၢ်ပနီၣ်လၢကစၢ်ယွၤဆှၢပှၤ ခီဖျိလၢပှၤဂီၢ်မုၢ်သ့ၣ်တဖၣ်ပာ်စီဆှံလီၤအသး တုၤမုၢ်မဆါတနံၤအံၤထံး မ့ၢ်တၢ်အုၣ်အသးလၢပှၤအံၣ်စရ့လးအဖိသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်စီၤယိၤၡူ ဒ်သိးကမ့ၢ်ပှၤလၢ အဆှၢပှၤအံၣ်စရ့လးအဖိသ့ၣ်တဖၣ်ဒီးကနုာ်ဘၣ်လၢကီၢ်တၢ်စံးပာ်အဂီၢ်န့ၣ် ဘၣ်လဲၤခီဖျိဝဲဒၣ်ထံကျိယၤဒ့ၣ်လီၤ. ပှၤသၢဂၤတဂၤ လၢအဘၣ်လဲၤခီဖျိဝဲဒၣ် ထံကျိယၤဒ့ၣ်လၢပမၤလိန့ၢ်အီၤန့ၣ် မ့ၢ်ဝဲဒၣ်ဖဲ 2 စီၤပၤအဆၢဒိၣ် 2 မ့ၢ်ဒၣ်စီၤအလံၤၡါ ဘၣ်လဲၤခီဖျိထံကျိယၤဒ့ၣ်လီၤ. တနံၤညါအံၤဘၣ်သ့ၣ်သ့ၣ်သုကဆိကမိၣ် လံာ်စီဆှံပူၤ သရၣ်တဲပှၤပတပာ်နီတဂၤဒံးဘၣ်. အိၣ်ဒၣ်ထဲလံာ်စီဆှံပူၤပှၤသ့ၣ်တဖၣ်ခီထံကျိယၤဒ့ၣ် ဝဲပှၤပကခီစ့ၢ်ယၤအကၢ်အိၣ်ဘၣ် ထံကျိယၤဒ့ၣ်ဒီးပှၤဖးယံၤကံန့ၣ် ကဟဲဝဲဒၣ်ကစီဒီစ့ၢ်ကီးန့ၣ်လီၤ. ပကထံၣ်ဘၣ်ဒၣ်ဖဲန့ၣ် ဖဲ 2 စီၤပၤအဆၢဒိၣ် 2 အဆၢဖိ 6 န့ၣ် ဝံအ့လံယၤ ဖဲကစၢ်ယွၤကိးထီၣ်အီၤ ကစၢ်ယွၤကိးထီၣ်အီၤ လၢကစၢ်ယွၤကကိးက့ၤစီၤအ့လံယၤလီၤန့ၣ် ပကထံၣ်ဘၣ်ဒၣ်လၢလီၢ်ခံကတၢၢ် ဖဲ 2 စီၤပၤအဆၢဒိၣ် 2 အဆၢဖိ 6 ဒီးစီၤအ့လံယၤစံးဘၣ် စီၤအလံၤၡါန့ၣ် အိၣ်ဒၣ်ကလိာ်ဖဲအံၤတက့ၢ်. အဂ့ၢ်ဒ်အံၤ, ယွၤမၢယလဲၤဆူယၤဒ့ၣ်လီၤ. ဒီးစံးဝဲဒၣ်, ယွၤမူဝဲ, ဒီးနသးမူဝဲ, ယတလီၤဖးဘၣ်ဒီးနၤဘၣ်. ဒီးအဝဲသ့ၣ်ခံဂၤန့ၣ်လဲၤတၢ်လီၤ. ပကထံၣ်ဘၣ်ဝဲဒၣ် ထံကျိယၤဒ့ၣ် မ့ၢ်တၢ်လဲၤလၢခံကတၢၢ်လၢဝံအ့လံယၤအဂီၢ်လၢကစၢ်ယွၤကကိးထီၣ်န့ၣ်လီၤ. ဘၣ်ဆၣ်ဖဲန့ၣ်တၢ်လီၤဆီတခါလၢဝံအလံၤၡါလီၤ. ဝံအလံၤၡါခီသကိးထံကျိယၤဒ့ၣ်ဒီးဝံအ့လံယၤ ပာ်ဖျါထီၣ်တၢ်သးစၢၢ်ဆၢဒီးကစၢ်ယွၤတုၤလၢတၢ်သးလၢခံကတၢၢ်လီၤ. တနံၤညါအံၤပှၤခီထံကျိယၤဒ့ၣ်တဂၤတဂၤတဒ်သိးဘၣ်. ခီဝဲလၢတၢ်ထုကဖၣ်, ခီဝဲလၢတၢ်ပာ်စီဆှံသး, တနံၤညါအံၤစီၤအလံၤၡါခီဝဲဒၣ်လၢတၢ်မနုၤ, တၢ်သးစၢၢ်ဆၢဒီးကစၢ်ယွၤ တုၤလၢတၢ်သးလၢခံကတၢၢ်လီၤ. ဖဲန့ၣ်ပကထံၣ်ဘၣ်ဝံအဂၤ 50 ဟဲဆှၢလီၤဝဲဒၣ် ဝံအ့လံယၤဒီးဝံအလံၤၡါလီၤ. အဝဲသ့ၣ်တခီဘၣ်, မ့ၢ်ကစၢ်ယွၤတကိးဒီးန့ၣ် ကိးဒၣ်ဝံအ့လံယၤတဂၤ တဘၣ်ဃးဒီးပှၤ, အဝဲသ့ၣ်အိၣ်တ့ၢ်လံတပၤ, ဒီးဖဲစီၤအ့လံယၤလဲၤခီဝဲဒၣ် တီၢ်သ့ၣ်ဖးဝဲဒၣ်ထံကျိယၤဒ့ၣ်, ဒီးလဲၤခီဒီးဝံအလံၤၡါန့ၣ်, ဖဲန့ၣ်ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါ, ဝံအ့လံယၤတဲဝဲဒၣ်ဝံအလံၤၡါ, မ့ၢ်နပိာ်ယခံ, မ့ၢ်နလဲၤတၢ်ဒီးယၤတုၤလၢတၢ်လဲၤလၢခံကတၢၢ်လၢယခီထံကျိယၤဒ့ၣ်လံဒၣ်လဲာ်န့ၣ်, မ့ၢ်နသးလီကီတၢ်မနုၤလၢအိၣ်ဒီးယၤတခါခါအဃိ နဘၣ်ပိာ်ပသ့ယခံထဲအံၤလဲၣ်. ယဆိကမိၣ် ပဝဲသ့ၣ်တဖၣ် ပမ့ၢ်ရ့ဒီးကစၢ်ယွၤ, ပမ့ၢ်ကိးဒီးကစၢ်ယွၤ, တုၤလၢကစၢ်ယွၤအသံးမၤပျုၢ်ပှၤ, ဖိခွါဧၢ, ဖိမုၣ်ဧၢ, မ့ၢ်နဘူၣ်ထီၣ်ဘါထီၣ်ယၤ, နတၢ်သးစၢၢ်ဆၢဒီးယၤ ထံထံတဘၢဘၢ မ့ၢ်နသးလီတၢ်မနုၤတမံၤလဲၣ်န့ၣ် ပဝဲပကဃ့တၢ်မနုၤလဲၣ်. ပဝဲပသးလီတၢ်မနုၤလဲၣ်. မ့ၢ်ပကဃ့လၢပထံကီၢ်ကမုာ်အဂီၢ်ဧါ, ပကဃ့တၢ်ကူၣ်ဘၣ်ကူၣ်သ့ဒ်သိးစီၤပၤစီၤၡလိၤမိၣ်ဧါ, မ့မ့ၢ်ပကဃ့ဒ်သိးစီၤပၤဟ့ရိာ်အမါ နီၢ်ဟ့ရိဒံးအဖိမုၣ်ဃ့ဝဲဒၣ် စီၤယိၤဟၣ်အခိၣ်ဧါ, ပကဃ့တၢ်မနုၤလဲၣ်. စီၤအလံၤၡါဃ့ဝဲဒၣ်ဒ်လဲၣ်, မ်နသးခံဆး, ကိုယ်တော်၏ နစသောဝိညာဉ်, ဃ့ဝဲဒၣ် မ်နသးခံဆးလီၤဘၣ်လၢယလိၤတက့ၢ်. အဝဲဒၣ်သ့ၣ်ညါဝဲ, ဝံအ့လံယၤတုၤကစၢ်ယွၤကိးထီၣ်မံဝံၤန့ၣ် ဝံအလံၤၡါကိးဒံးတဂၤလီၤ. ဝံအ့လံယၤမ့ၢ်ပှၤတဂၤလၢကတိၤတၢ်ဒီးကစၢ်ယွၤထီဘိလီၤ. ဘၣ်ဆၣ်ဖဲစီၤပၤအၤဃးအမါလူၤဃုမၤသံအီၤဘၣ်ပျံၤတၢ်, ကဘၣ်ဃ့ၢ်သီ 40, ဃ့ၢ်တသီဃ့က့ၤ ကစၢ်ယွၤကကိးအသးသမူလီၤ. အဃိယဲယကိးဒံးတဂၤလီၤ. မ့မ့ၢ်လီၤယၤတဂၤဒ်တဖျ့လၢၤဘၣ်. ကစၢ်ဧၢ, ဟ့ၣ်ယၤနသးခံဆး. အဃိန့ၣ် အဝဲဒၣ်ဃ့ဝဲဒၣ်လၢအကစၢ်ဒီးဆိကမိၣ်ဝဲဒၣ်လၢကန့ၢ်ဝဲဒၣ်န့ၣ်လီၤ. ဖဲန့ၣ်ဝံအ့လံယၤတဲလဲၣ်, နၤဒီးယၤ တုၤလၢတၢ်လၢခံကတၢၢ် ကစၢ်ယွၤကိးထီၣ်ယၤ, ဒီးနမ့ၢ်ထံၣ်, နမ့ၢ်တလီၤဖးဒီးယၤ, နမ့ၢ်တသးဟးဂီၤဘၣ်န့ၣ် တၢ်သ့ၣ်တဖၣ်အံၤနကန့ၢ်လီၤ. ပကထံၣ်ဘၣ်လၢခံလ့ၣ်ကဟၣ်မ့ၣ်အူဟဲဒီးကိးထီၣ်ဒၣ်ဝံအ့လံယၤတဂၤလီၤ. အါနၢ်ပၢနၢ်တကိးဃုာ်ဝံအလံၤၡါဘၣ်. အဃိသတးန့ၣ် တၢ်လၢမူခိၣ်ဘီမုၢ်နံၤ အါနၢ်ပၢနၢ်တအိၣ်ဘၣ်. အိၣ်ဒၣ်ဒ်နမၤအသိး တၢ်ဟ့ၣ်န့ၣ်အိၣ်ဝဲဒၣ်န့ၣ်လီၤ. အဃိပကထံၣ်ဘၣ်ဖဲန့ၣ်, ဖဲန့ၣ်ဝံအ့လံယၤ ဖဲတၢ်စိာ်ထီၣ်အခါန့ၣ် ဝံအလံၤၡါကိးထီၣ်ဝဲဒၣ် ယကစၢ်ဧၢ, ယကစၢ်. ဖဲန့ၣ်န့ၣ် ဝံအ့လံယၤဖီတ့ၢ်န့ၢ်အီၤ အယာ်တခီ, ဝံအ့လံယၤမ့ၢ် မ့ၢ်ဝံဒီတဂၤဘၣ်ဆၣ် ကဟ့ၣ်တ့ၢ်ဝဲဒၣ် ဝံအလံၤၡါအဂီၢ်န့ၣ် လၢခံတၢ်လၢအဟ့ၣ်တ့ၢ်ဝဲဟ့ၣ်ဝဲသ့န့ၣ်တၢ်မနုၤလဲၣ်, အိၣ်ဒၣ်ယာ်တခီန့ၣ်လီၤ. ဘၣ်မနုၤအဃိ ယာ်တခီအံၤန့ၣ် အဝဲတီၢ်ဝဲဒၣ်ထံသ့ၣ်တဖၣ်, ယာ်တခီအံၤအဃိမၤတၢ်လီၤလးအါမး, အဝဲဟ့ၣ်တ့ၢ်ဝဲဒၣ်စီၤအလံၤၡါလီၤ. စီၤအလံၤၡါစ့ၢ်ကီးသးခုန့ၣ် မၤန့ၢ်ဝဲဒၣ်ယာ်တဘ့ၣ်အံၤ, ဒီးအိၣ်တ့ၢ်တဂၤလီၤန့ၣ် စ့ၢ်ကီးကဘၣ်ဟဲက့ၤလီၤ. ဟဲက့ၤပကကွၢ်ဒၣ်ဖဲန့ၣ်, ပကကွၢ်ဒၣ်ဖဲ 13, 14 န့ၣ် ထံကျိယၤဒ့ၣ်လီၤ. ထံကျိယၤဒ့ၣ်ကဒီးလီၤ. ဘၣ်ဟဲက့ၤခီဝဲဒၣ် ဟဲက့ၤတသ့ဘၣ်. ဖဲန့ၣ်ပကထံၣ်ဘၣ်လဲၤဒီးဝံအ့လံယၤအခါ အဝဲခီဝဲသ့, ခီဖျိဝံအ့လံယၤအဃိ, အခံအိၣ်တ့ၢ်တဂၤလီၤ. မ့ၢ်အဝဲမၤန့ၢ်ဝံအ့လံယၤအသးခံဆး တမၤန့ၢ်ဧါဒ်ပတသ့ၣ်ညါ, ဘၣ်ဆၣ်ဖဲအဝဲဒၣ်ဟံးထီၣ်ဝဲဒၣ် ဝံအ့လံယၤအအီကံ, ဒီးတီၢ်ဝဲဒၣ်ဝံအ့လံယၤအယာ်လီၤ. ပကထံၣ်ဘၣ်ဒၣ်ဝံအ့လံယၤအယာ်သုဃာ်လၢအယာ်, ဒီးတီၢ်ဝဲဒၣ်ထံယၤဒ့ၣ်လီၤ. တၢ်လီၤလးတမၤသး, တၢ်လီၤဆီတမၤသးနီတခါဘၣ်. တမ့ၢ်ဘၣ်ပှၤတဂၤ ယပိာ်အခံထဲအံၤတဘၢဘၢ, ဟ့ၣ်တ့ၢ်ယၤယာ်တဘ့ၣ် ယမၤတၢ်မနုၤမးတန့ၢ်. ဖဲန့ၣ်ပကထံၣ်ဘၣ် ဘၣ်သံဝဲဒၣ်တၢ်မနုၤလဲၣ်. ဖဲန့ၣ်ပကထံၣ်ဝဲဒၣ် တဲဒ်လဲၣ်, ဒီးဟံးန့ၢ်စီၤအ့လံယၤအယာ်လၢအလီၤတဲာ်လၢအလိၤ, ဒီးတီၢ်ထံဒီးစံးဝဲဒၣ်, ယွၤစီၤအ့လံယၤအကစၢ်န့ၣ် မ့ၢ်အအိၣ်ဖဲလဲၣ်ဒီးတီၢ်ထံဝံၤဒီးထံသ့ၣ်ဖး. ပမ့ၢ်ကွၢ်လၢကလီၤလီၤတဲဒၣ် He strengthens the water again. တီၢ်ဝဲဒၣ် လၢပတမၤတီၢ်ကွၢ်ဝဲဒၣ် တၢ်မနုၤမးတလီၤလးတလီၤဆီဘၣ်. ထံကျိယၤဒ့ၣ်အိၣ်ဒၣ်တၢ်လီၤ. ဘၣ်ဆၣ်တဲဝဲဒၣ် လၢစီၤအ့လံယၤအကစၢ်အမံၤန့ၣ် ပကထံၣ်ဘၣ်ဒၣ် တီၢ်ဒီးဝဲတဘျီဒ်ထံတခါအံၤ သ့ၣ်ဖးအသးဒီးအဝဲဒၣ်ဟဲက့ၤဝဲဒၣ်သ့န့ၣ်လီၤ. အဃိပကထံၣ်ဘၣ်လၢလံာ်စီဆှံပူၤ ထံကျိယၤဒ့ၣ်ပှၤလၢအခီ, ထံကျိယၤဒ့ၣ်ပှၤဒီးယွၤအပှၤဒိးဖှူလၢအတၢ်ဘၣ်ထွဲအိၣ်ဝဲဒၣ်အသိးန့ၣ်, တနံၤညါအံၤမ့ၢ်ဒၣ်လံာ်စီဆှံအလီၢ်လံၤ, အဃိပမံၤတပာ်ဒံး, ဒီးပဝဲသ့ၣ်တဖၣ် ပတသ့ၣ်ညါလၢပပာ်ဒံး, ဘၣ်ဆၣ် ပကကွၢ်ဝဲဒၣ် ပကကွၢ်ဝဲဒၣ် ဖဲလံာ်မးသဲအဆၢဒိၣ် 3 အဆၢဖိ 6 အံၤတခါဒုး, နၤဒီးယၤပဃ့ၢ်ပူၤဖျဲးတသ့လၢၤဘၣ်, တဘၣ်ထွဲဒီးပှၤတသ့လၢၤဘၣ်. ပှၤသ့ၣ်တဖၣ်အံၤ ကစၢ်ယွၤသူအီၤဒိၣ်ဒိၣ်မုၢ်မုၢ်, အဝဲသ့ၣ်တဖၣ်ဘၣ်လဲၤခီဖျိထံကျိယၤဒ့ၣ်ကိးဂၤဒဲးန့ၣ်လီၤ. အဃိနၤဒီးယၤအံၤစ့ၢ်ကီး တနံၤညါအံၤ ပဝဲသ့ၣ်တဖၣ် ပခီဖျိထံကျိယၤဒ့ၣ်သ့ကစီဒီဧါ. ပမ့ၢ်ပှၤလၢကစၢ်ယွၤသူအီၤဒိၣ်ဒိၣ်မုၢ်သ့သ့, ပကကွၢ် မးသဲအဆၢဒိၣ် 3 အဆၢဖိ 5 ဒီး 6 န့ၣ် ပကထံၣ်ဘၣ်ဒဲး, တုၤန့ၣ်တစု ပှၤယရူၤၡလ့ၣ်ဖိ ဒီးပှၤယူဒၤဖိဒီကိးညါဒီးပှၤအိၣ်လၢယၤဒ့ၣ်အနံၤခဲလၢာ်န့ၣ်, လဲၤဆူအအိၣ်ဒီးတဲလီၤကျဲၤလီၤအတၢ်ဒဲးဘး, ဒီးဒိးဘျၢအသးလၢအစုပူၤ လၢထံကျိယၤဒ့ၣ်အပူၤလီၤ. မ့ၢ်အံၤတခါဒုးမး ဘၣ်ထွဲက့ၤဒီးပဝဲသ့ၣ်တဖၣ်လိၤလိၤလံ. တၢ်လၢစီၤယိၤဟၣ်သးပှၢ်အတၢ်ဘျၢန့ၣ် မ့ၢ်ဝဲဒၣ်တၢ်တဲလီၤကျဲၤလီၤသး, တၢ်ပီၢ်ယၢ်လီၤက့ၤသး လၢကျဲလၢအကမၣ်ဆူ တၢ်ဒိးပၢဒိးဆှၢက့ၤပသးလၢ ကစၢ်လၢအမ့ၢ်ဒၣ် ပမ့ၢ်ဒိးဘျၢထံပှၤသုးကွၢ်ပှၤလီၤနီၤ, မ့ၢ်နၢၤလီၤအီလီၤကစၢ်ခရံာ် ဒ်မ့ၢ်နတၢ်အုၣ်က့ၤခီၣ်က့ၤကစၢ်လၢနသးသမူဒီစိၤညါ, နအၢၣ်လီၤဝံၤလံတမ့ၢ်. ရိမ့ၤ 10 အဆၢဖိ 9 တဲလဲၣ်, နမ့ၢ်နာ်လၢ နမ့ၢ်အၢၣ်လီၤကစၢ်ယ့ၣ်ၡူးခရံာ်လၢနထးခိၣ်, ဒီးနမ့ၢ်နာ်လၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံ, နမ့ၢ်နာ်လၢနသးဒီး နတုၤလၢတၢ်အုၣ်က့ၤခီၣ်က့ၤလီၤ. အအံၤလံာ်စီဆှံ အတၢ်မ့ၢ်တၢ်နီၢ်နီၢ်လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိပကထံၣ်ဘၣ်ဝဲဒၣ်ဖဲန့ၣ် တၢ်ပီၢ်ယၢ်အတၢ်ဒိးဘျၢလၢယၤဒ့ၣ်အနံၤ, မ့ၢ်တၢ်ဂ့ၢ်တခါလၢတနံၤညါအံၤနၤဒီးယၤ ပအိၣ်ဒီးတၢ်အၢၣ်လီၤအီလီၤ လၢပအၢၣ်လီၤတူၢ်လိာ်ပကစၢ်ခရံာ် လၢအမ့ၢ်ဒၣ်တၢ်အုၣ်က့ၤခီၣ်က့ၤကစၢ် လၢပကထံၣ်ဘၣ်ဒၣ်စီၤယိၤဟၣ်အတၢ်ဘျၢတမ့ၢ် ပကစၢ်ခရံာ်အတၢ်ဘျၢလၢအမ့ၢ်ဒၣ် တၢ်ပီၢ်ယၢ်လီၤသးတမ့ၢ်. အဃိန့ၣ်တနံၤညါအံၤပဝဲသ့ၣ်တဖၣ် တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ လံာ်စီဆှံတတီၤလၢမၤဂၢၢ်မၤကျၢၤက့ၤနၤဒီးယၤတနံၤညါအံၤ ပမ့ၢ်ပှၤစူၢ်က့ၤနာ်က့ၤတၢ်န့ၣ် 2 ကရံၣ်သူး အဆၢဒိၣ် 1 အဆၢဖိ 21 န့ၣ် တဲဝဲဒၣ်ဒ်လဲၣ်. လံာ်စီဆှံတဆၢမ့ၢ် ပှၤလၢလံာ်စီဆှံမ့ၢ်တၢ်မိၣ်ဖးပသ့ၣ် ဖးဖးဒိၣ် ဘၣ်ဆၣ်ခံဆိပှၤတနီၤလံာ်စီဆှံတပာ် တံၢ်ဒီးတဲဝဲဒၣ်ဒ် အဂ့ၢ်ဒ်အံၤ, ဖဲဒၣ်ယွၤစံးပာ်တၢ်တဖၣ် မ့ၢ်တၢ်မ့ၢ်လၢအဝဲဒၣ်အပူၤသတးဒီး မ့ၢ်စ့ၢ်ကီးအမ့ၢ်လၢအဝဲဒၣ်အဃိ လၢယွၤလၤကပီၤအီၤလၢပဝဲဒၣ်အဃိလီၤ. ဒီးပှၤလၢအမၤအိၣ်စံာ်အိၣ်ကျၢၤပှၤ, ဒီးသုလၢခရံာ်အပူၤ, ဒီးဖှူပှၤန့ၣ် မ့ၢ်ယွၤလၢအစဲဃာ်ပနီၣ်ပှၤ, ဒီးဟ့ၣ်လီၤသးအတၢ်ဟ့ၣ်ကီးလၢပသးကံၢ်ပူၤလီၤ. တနံၤညါအံၤပှၤလၢ အဒိးစူၢ်ဒိးဘျၢ ဒီးအၢၣ်လီၤတူၢ်လိာ်ကစၢ်ခရံာ် လၢယွၤမၢလီၤအီၤ, တနံၤညါအံၤကစၢ်ယွၤအတၢ်မၤနၢၤဒၣ်တၢ်ခဲလၢာ်တုၤလၢနကိးအမ့ၢ်တခါဒီးလၢထီၣ်ပှဲၤထီၣ်အဃိ တနံၤညါအံၤပဝဲသ့ၣ်တဖၣ် ပဘါထုကဖၣ်ပမၤအမ့ၢ်တမ့ၢ်ဧါ. လၢခရံာ်အဃိနကဲထီၣ်ပှၤလၢမၤအမ့ၢ်သ့ဝဲဒၣ်, တကးဒံးဘၣ် ပဝဲလၢခရံာ်ပှ့ၤက့ၤပှၤလၢယွၤဖှူပှၤခီဖျိခရံာ်အံၤန့ၣ်, ပမ့ၢ်တခီဂာ်ထံကျိယၤဒ့ၣ်ကိးဂၤဒဲးဘၣ်ဆၣ်, ပဝဲသ့ၣ်ကိးဂၤဒဲး ပလဲၤခီဖျိခရံာ်အတၢ်အဲၣ်တမ့ၢ်ဧါ. ကစၢ်ခရံာ်မၤန့ၢ်နၤတၢ်ခဲလၢာ်ဝံၤဒီး ဒုးလဲၤခီဖျိနၤအိၣ်ဒံးဒၣ် နကကိးအမ့ၢ်တဘီလီၤ. အဝဲဒၣ်ဟ့ၣ်နၤသးတၢ်အုၣ်ကီၤလၢလၢပှဲၤပှဲၤလၢနဘၣ်ထွဲဒီးအီၤ, သင့်ကို ခရစ်တော်က စရံသတ်ထားပြီးသား ဘုရားသားသမီးနှင့် ဆိုင်ကြောင်း သးတၢ်အုၣ်ကီၤ စရံ, ပကထံၣ်ဘၣ်ဝဲဒၣ်ဖဲန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လၢအအိၣ်ဝဲဒၣ်လၢ ယွၤအတၢ်အၢၣ်လီၤ အဖီလာ်လၢပအၢၣ်လီၤတူၢ်လိာ်ပကစၢ်ခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ်, စီၤဒၤဝံး ဒ်မ့ၢ်စီၤပၤတဂၤအသိး ခီဝဲဒၣ်ယၤဒ့ၣ်လၢတၢ်ထုကဖၣ်လီၤ. ပကထံၣ်ဘၣ်ဝဲဒၣ် စီၤယိၤၡူ ဒ်မ့ၢ်ယွၤပှၤဃုထၢအသိး ခီဝဲဒၣ်ထံကျိယၤဒ့ၣ်လၢတၢ်ပာ်စီဆှံလီၤသးန့ၣ်လီၤ. ဝံအၤလံၡါ ဒ်မ့ၢ်ယွၤအဝံတဂၤအသိးန့ၣ်, အတၢ်သးစၢၢ်ဆၢဒီးကစၢ်ယွၤတုၤလၢတၢ်သးလၢခံကတၢၢ် အဝဲဒၣ်ခီဝဲဒၣ်ထံကျိယၤဒ့ၣ်, ဒီးအဝဲဒၣ်မၤနၢၤတၢ်အသိးန့ၣ်, တနံၤညါအံၤ ပဝဲလၢပအိၣ်ဒီးတၢ်ခွဲးတၢ်ယာ်ဖးဒိၣ် တမ့ၢ်ထံကျိယၤဒ့ၣ်ဘၣ်. တမ့ၢ်ထဲတၢ်ထုကဖၣ်ဘၣ်. တမ့ၢ်ထဲတၢ်ပာ်စီဆှံသးတၢ်လၢၤဘၣ်. တမ့ၢ်ထဲတၢ်သးစၢၢ်ဆၢလၢၤဘၣ်. နအိၣ်ဒီးယွၤ လၢအမ့ၢ်ဒၣ်ခရံာ်, လၢအမၤတၢ်ခဲလၢာ်လၢနဂီၢ်လၢအဒိၣ်န့ၢ်ဒံးထံကျိယၤဒ့ၣ်လၢနမ့ၢ်အၢၣ်လီၤတူၢ်လိာ်အီၤ လၢကစၢ်, လၢအမ့ၢ်ဝဲဒၣ်နကစၢ်အံၤန့ၣ်, တနံၤညါအံၤတၢ်လၢတၢ်ပှဲၤလၢပဝဲသ့ၣ်ကိးဂၤဒဲးပဂီၢ်တကးဒံးဘၣ်, အဝဲဒၣ်အဃိန့ၣ်, ပကလၢထီၣ်ပှဲၤထီၣ်ဝဲဒၣ်ဒ်လဲၣ်န့ၣ် ပကကွၢ်စၢ်ကွၢ်ဖဲ 1 ယိၤဟၣ်အဆၢဒိၣ် 5, 1 ယိၤဟၣ်အဆၢဒိၣ် 5 အဆၢဖိ 11 ပျီၢ်မးလံာ်စီဆှံတဆၢအံၤ, ပကထံၣ်ဘၣ်ဝဲဒၣ်တဲဝဲဒၣ်ဒ်လဲၣ်, ဖဲ 11 န့ၣ် ဒီးတၢ်အုၣ်အသးမ့ၢ်အံၤ, တၢ်အုၣ်အသးန့ၣ်မ့ၢ်အံၤ, ပကထံၣ်ဘၣ်ဒၣ်ဒ်လဲၣ်, ယွၤဟ့ၣ်လီၤပှၤလၢတၢ်မူအထူအယိာ်, ဒီးတၢ်လၢတၢ်မူန့ၣ်အိၣ်ဝဲလၢအဖိခွါအပူၤလီၤ. ပှၤအိၣ်ဒီးအဖိခွါန့ၣ်အိၣ်ဒီးတၢ်မူ, ဒီးပှၤလၢအတအိၣ်ဘၣ်ဒီးယွၤအဖိခွါန့ၣ် တအိၣ်ဘၣ်ဒီးတၢ်မူဘၣ်လီၤ. တနံၤညါအံၤ ဂ့ၤန့ၢ်ယၤဒ့ၣ်, ဂ့ၤန့ၢ်စီၤပၤ, ဂ့ၤန့ၢ်ဝံသ့ၣ်တဖၣ်, တနံၤညါအံၤနအိၣ်ဒီးခရံာ်လံဧါ, မ့ၢ်တၢ်မူအထူအယိာ်လၢပဝဲကိးဂၤဒဲးပဂီၢ်န့ၣ်လီၤ. လၢခံကတၢၢ် ယအဲၣ်ဒိးမၤကတၢၢ်လၢတၢ်စံၣ်စိၤတဲစိၤတခါ လၢရိမ့ၤအစိၤန့ၣ် စီၤပၤအိၣ်ဝဲဒၣ်တဂၤ, သ့အဲၣ်ဆၣ်ဖိကီၢ်ဖိလီၤ. အဝဲမ့ၢ်စီၤပၤတဂၤလၢအိၣ်ဒီးတၢ်သးကညီၤဆၣ်ဖိကီၢ်ဖိသ့ၣ်တဖၣ်, အဲၣ်မးအဲၣ်ဆၣ်ဖိကီၢ်ဖိလီၤ. လၢအကျါန့ၣ် အဲၣ်ဝဲဒၣ်ထွံၣ်ဖိတဒု, အဲၣ်ဝဲဒၣ်ထွံၣ်ဖိတဒု, ထွံၣ်တဒုန့ၣ် စီၤပၤအဲၣ်အီၤသ့ၣ်ညါဝဲဒၣ်, ဒီးပှၤတနီၤနီၤအဲၣ်စဃဲးထွံၣ်, ဒီးထွံၣ်တဒုန့ၣ် တဲဝဲဒၣ် အကစၢ်အကလုၢ်န့ၣ်သ့ၣ်ညါဝဲ, အကစၢ် မ့ၢ်ထံၣ်ဝဲဒၣ်အကစၢ်န့ၣ် အိၣ်တသ့လၢၤဘၣ် ဟဲဃ့ၢ်ဝဲဒၣ် ထွံၣ်တဒုန့ၣ်စ့ၢ်ကီးပာ်ဖျါထီၣ်တၢ်ဒီးစီၤပၤန့ၣ်သ့ဘၣ်သးဒီးစီၤပၤပာ်လၢအကပၤထီဘိလီၤ. တနံၤန့ၣ် တဲဝဲဒၣ်စီၤပၤအထံကီၢ်န့ၣ် ဒုၣ်ဒါသ့ၣ်တဖၣ်ဟဲမၤလီၤပှီၢ်ဒီးဟဲဒုးလီၤ. စီၤပၤဘၣ်ဂဲၤဆၢထၢၣ်ဃ့ၢ်လၢမ့ၢ်အီၣ်လဲၣ်, ဘၣ်ဃ့ၢ်တၢ်ခါတၢ်စံၣ်စိၤတဲစိၤအနီၢ်ကီၢ်လီၤ. ဘၣ်ဃ့ၢ်ဝဲဒၣ်လၢမ့ၢ်အီၣ်လဲၣ် ပှၤသ့ၣ်ညါဝဲဒၣ်စီၤပၤဒီးပှၤကူၣ်လိာ်တၢ်ခံဂၤလီၤကျဲတဘိန့ၣ်, ဒီးအဝဲသ့ၣ်ဂဲၤဆၢထၢၣ်ဃ့ၢ်လီၤ ဆိကမိၣ်ပူၤလံ, ဆိကမိၣ်ပူၤလံ, ဃ့ၢ်ဒ်လဲၣ်နၢ်ဟူဝဲဒၣ်ဒုၣ်ဒါသ့ၣ်တဖၣ်အခီၣ်လီၤသီၣ်လူၤပိာ်အခံ, လၢခံအဝဲသ့ၣ်ဃ့ၢ်ဒ်လဲၣ်မၤဃ့ၢ်တပူၤဖျဲး, မ့ၢ်အီၣ်လဲၣ်လဲၤကတၢၢ်လံ အူမ့ၢ်လဲၣ်တခါအံၤကတၢၢ်လံ, တၢ်ပူၤခူသူၣ်တခါအံၤလဲၤကတၢၢ်လံ, အိၣ်ဒံးဒၣ်ထံကျိဖးဒိၣ်တဘိလီၤ. ဖဲန့ၣ်ပှၤကူၣ်လိာ်တၢ်ကွၢ်ဝဲဒၣ်, လၢလီၢ်ခံန့ၣ်သ့ၣ်ညါဝဲဒၣ်, ဘၣ်မနုၤအဃိဒုၣ်ဒါသ့ၣ်တဖၣ် လူၤပိာ်ဝဲသ့ၣ်အခံမံကၤအံၤသ့လဲၣ်န့ၣ်, မ့ၢ်ဖဲစီၤပၤဂဲၤဆၢထၢၣ်ဃ့ၢ်ခါန့ၣ် ထွံၣ်တဒုအိၣ်တသ့လၢၤ, တၢ်မိၣ်ဃ့ၢ်ပိာ်သးအကစၢ်အခံနၤ, တၢ်မိၣ်ဃ့ၢ်ပိာ်သးအကစၢ်အခံဒီး, အဝဲဒၣ်န့ၣ် တိဝဲဒၣ်ပျံၤန့ၣ်ဒုၣ်ဒါသ့ၣ်တဖၣ် ပာ်သူၣ်ပာ်သးထွံၣ်တဒု တမ့ၢ်နီၢ်မၢၢ်ဘူး, အဃိသတးန့ၣ် လဲၤဘ့ၣ်လီၤန့ၢ်ဝဲဒၣ် ထွံၣ်တဒုပျံၤဘျီန့ၣ် ထွံၣ်တဒုလူၤနၢဒၣ်အကစၢ်အကျိ ဒုၣ်ဒါမးတလိာ်ဃုစီၤပၤလၢၤ, ထဲလူၤပိာ်လီၤ ထွံၣ်တဒုအခံန့ၣ်ဝံၤလံ. ဖဲန့ၣ်ပှၤကူၣ်လိာ်တၢ်သ့ၣ်ညါဝဲဒၣ် ပြဿနာန့ၣ်မ့ၢ်ဒၣ်တၢ်ဂ့ၢ်တခါအံၤလီၤ. စီၤပၤဧၢ, ပမ့ၢ်ဃ့ၢ်ဒ်လဲၣ်မး လၢပထံပကီၢ်ဒုးထူၣ်ဖျဲးတသ့ဘၣ်. အိၣ်တ့ၢ်တၢ်ဂ့ၢ်တခါလီၤစီၤပၤဧၢ, နၤဒီးယၤ ပကဘၣ်ခီထံကျိ လၢကခီဝဲဒၣ်ဆူပာ်ခီကီၢ်န့ၣ်လီၤ. စီၤပၤတအဲၣ်ဒိးခီဘၣ်, နတခီနတထူၣ်ဖျဲးဘၣ်, လၢခံခီဝဲ, ဒီးလဲၤတုၤလၢဘၣ်ခီ, ကွၢ်ဆိက့ၤဝဲဒၣ်ထံကျိလၢအဝဲသ့ၣ်ခီဝဲဝံၤန့ၣ်, အိၣ်လၢတၢ်ကပိာ်ဆဲအကျါန့ၣ်, အိၣ်လၢတၢ်တဘိၣ်ကျါကွၢ်ဝဲဒၣ်, ထွံၣ်တဒုဟဲဖျိးထီၣ်လၢအူမ့ၢ်ကီ ဒီးဒုၣ်ဒါတဂီၢ်, ဒီးအဝဲဒၣ်လူၤနၢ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 တၢ် လၢခံနၢဝဲဒၣ်တဘၣ် တၢ်ထံကျိဖးဒိၣ်ယံၤန့ၣ်, နၢဝဲဒၣ်တဘၣ်က့ၤတရံးဒီးဒုၣ်ဒါသ့ၣ်တဖၣ်က့ၤပိာ်အခံန့ၣ်လီၤ. တနံၤညါအံၤပသးဝံၣ်ဝဲဒၣ် တၢ်သွံၣ်စီဆှံအကျိၤယွၤလီၤလၢပဂီၢ်တမ့ၢ်ဧါ. တနံၤညါအံၤပဝဲသ့ၣ်တဖၣ်လၢပမ့ၢ်ဒၣ်ပှၤအိၣ်လၢစိၤဆၢကတီၢ်, ပဘၣ်ထွဲဒီးပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် တၢ်ဒဲးဘးတၢ်ဂံၢ်စၢ်ဘါစၢ် တၢ်လၢကထုးလီၤကရၢၢ်ပတၢ်အိၣ်မူသ့ၣ်တဖၣ် ပဘၣ်ထွဲဒီးကိးမုၢ်နံၤသ့ၣ်ညါပဂ့ၢ်လၢာ်လံ သ့ၣ်ညါနဂ့ၢ်လၢာ်လံ. နတၢ်ဂံၢ်စၢ်ဘါစၢ်အိၣ်ဖဲလဲၣ်, နတၢ်ဂံၢ်စၢ်ဘါစၢ်အိၣ်ဖဲလဲၣ် သ့ၣ်ညါနၤလံ. အဃိတနံၤညါအံၤမ့တမ့ၢ်ဘၣ် လၢယွၤပှၤစီဆှံသ့ၣ်တဖၣ်ခီဂာ်ထံကျိယၤဒ့ၣ်အဃိ အဝဲသ့ၣ်အတၢ်အိၣ်မူထူၣ်ဖျဲးတသ့လၢၤဘၣ်အသိးန့ၣ်, တနံၤညါအံၤနၤဒီးယၤ ခရံာ်အသွံၣ်လၢယွၤလီၤဝဲဒၣ်လၢပဝဲသ့ၣ်တဖၣ်ပဂီၢ်အံၤ, လၢသ့စီကွံာ်ပှၤဝါန့ၣ်မူခိၣ်ဝဲ ပမ့ၢ်တခီဂာ်အီၤ, ပမ့ၢ်တဒိးပၢဒိးဆှၢဘၣ်ပသးလၢသွံၣ်စီဆှံအံၤဘၣ်ဒီး, တနံၤညါအံၤပထူၣ်ဖျဲးထီၣ်လၢဟီၣ်ခိၣ်တၢ်စၢဃာ်ဒ်လဲၣ်မးတသ့ဘၣ်. ပကဂဲၤဂဲၤဆၢထၢၣ်က့ၤဒ်ယွၤအဖိဒ်လဲၣ်မး လၢပဂံၢ်ပဘါတသ့ဘၣ်. အဃိန့ၣ်အိၣ်ဒၣ်တၢ်ဂ့ၢ်တခါလၢတၢ်မနုၤလဲၣ်, ခရံာ်အသွံၣ်စီဆှံ လၢအယွၤလီၤဝဲဒၣ်လၢပမဲာ်ညါ, ဒ်ပှၤတီပှၤလိၤသ့ၣ်တဖၣ် ဘၣ်ခီဝဲထံကျိယၤဒ့ၣ်တခီတသ့ဘၣ်. ထံကျိယၤဒ့ၣ်အခီပညီ turning point on the way to free. တနံၤညါအံၤ ဒ်သိးပကထူၣ်ဖျဲးထီၣ်လၢဟီၣ်ခိၣ်တၢ်ဆီၣ်သနံး, တၢ်ဆူးတၢ်ဆါတၢ်ဆီၣ်သနံး, တၢ်မၤဒၢးမၤဒၢးတၢ်ဆီၣ်သနံးသ့ၣ်တဖၣ်အံၤခဲလၢာ် အိၣ်တ့ၢ်ဒၣ်တၢ်ဂ့ၢ်တခါ လၢအမ့ၢ်ဒၣ် ပကခီဂာ်ဝဲဒၣ်ဆူ ပကစၢ်ခရံာ် အတၢ်တူၢ်တၢ်, ဒီးပဝဲသ့ၣ်တဖၣ် ပမ့ၢ်တုၤလၢ ဘၣ်ခီတပၤ ပကသ့ၣ်ညါဘၣ်ဒၣ် ကစၢ်ယွၤမၤတၢ်လၢလၢပှဲၤပှဲၤ လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. န့ၣ်မ့ၢ်တနံၤညါအံၤ လံာ်စီဆှံ လၢဒုးသ့ၣ်နီၣ်ထီၣ်က့ၤပှၤ ဖဲလံာ်ယဲၢ်မိၤၡ့ဆၢဒိၣ် 30 ဖဲမုၢ်ကၢၢ်ပပုၢ်ဒ့ခွါ ဖးဝဲဒၣ်န့ၣ် တမ့ၢ်လၢသုတုၤလၢကီၢ်တၢ်စံးပာ်လၢသုခီဂာ်ထံကျိယၤဒ့ၣ်အံၤအဃိဒီး သုအိၣ်မူဖဲသုသးအဃိသုကမူဘၣ်. မ့မ့ၢ်သုမူအခဲအံၤန့ၣ် မ့ၢ်ဝဲဒၣ်လၢသုဒိကနၣ်ကစၢ်ယွၤအကလုၢ်, ဒီးလဲၤတၢ်လၢယွၤအတၢ်ပၢတၢ်ဆှၢအဖီလာ်အဃိ သုကမူလီၤထူလီၤယိာ်လီၤ. အဃိတနံၤညါအံၤန့ၣ် ကစၢ်ယွၤအကလုၢ်ကထါ လၢသိၣ်လိပှၤ, ပှၤလၢဘၣ်လဲၤခီဖျိထံကျိယၤဒ့ၣ်တဖၣ်, ဒီးအဝဲသ့ၣ်တဖၣ် ဒိးန့ၢ်ဝဲဒၣ် တၢ်အၢၣ်လီၤအီလီၤလၢပကစၢ်အသိးန့ၣ် တနံၤညါအံၤပဝဲသ့ၣ်တဖၣ် မ့တမ့ၢ်ထံကျိယၤဒ့ၣ်ဘၣ်ဆၣ် ဂ့ၤန့ၢ်ထံကျိယၤဒ့ၣ် လၢအမ့ၢ်ဒၣ်ပကစၢ်ခရံာ် လၢဝဲဒၣ်ဂၢ်လီၤသးဒီတဂၤလၢပဂီၢ်, လၢပဝဲသ့ၣ်တဖၣ်ပဂီၢ်, တၢ်အုၣ်က့ၤခီၣ်က့ၤအလၢပှဲၤအိၣ်ဒၣ်လၢတနံၤအံၤ ပခီဂာ်ဝဲဒၣ်ဆူပကစၢ်ခရံာ်အတၢ်အဲၣ်ဘၢကဝီၤ, ဒီးပဝဲသ့ၣ်တဖၣ်ပတၢ်လဲၤသကိးတၢ်ဒီးဆူညါ လၢပကထူၣ်ဖျဲးထီၣ် လၢဟီၣ်ခိၣ်တၢ်စၢဃာ် တၢ်ဆီၣ်သနံးကိးခါဒဲးသ့, ခီဖျိယွၤတၢ်ပၢတၢ်ဆှၢအဖီလာ်န့ၣ်လီၤ. န့ၣ်မ့ၢ်တနံၤအံၤ ယွၤအကလုၢ်ကထါ လၢဒုးသ့ၣ်နီၣ်ထီၣ်က့ၤနၤဒီးယၤ လၢပကလဲၤသကိးတၢ်ဆူညါ ခီဂာ်သကိးပကစၢ်ခရံာ် အသွံၣ်စီဆှံ အထံကျိ လၢအယွၤလီၤလၢပှၤကိးဂၤဒဲးအဂီၢ် လၢတၢ်အၢၣ်လီၤတူၢ်လီၤဒ်အမ့ၢ်ဒၣ်ပကစၢ်ခရံာ် လၢအဆှၢတၢ်လၢပသးသမူဒီတစိၤညါန့ၣ်တက့ၢ်. န့ၣ်မ့ၢ်ဒၣ်ကစၢ်အကလုၢ်ကထါလီၤ. မ်ယွၤဆိၣ်ဂ့ၤက့ၤ ယွၤအပှၤဂီၢ်မုၢ် ဒီးအကလုၢ်ကထါလၢအသီၣ်ထီၣ်အံၤ ကမူဝဲဒၣ်လၢပပူၤဒီးပကလဲၤသကိးတၢ်လၢယွၤအတၢ်ပၢတၢ်ဆှၢအဖီလာ် ဒီးဒိးန့ၢ်သကိးတၢ်ထူၣ်ဖျဲးကိးဂၤဒဲး ဒ်တနံၤအံၤခိၣ်နၢ်သ့ၣ်တဖၣ်လၢလံာ်စီဆှံပာ်ဖျါအသိးန့ၣ်တက့ၢ်. တၢ်ဘျုးဒိၣ်မးလီၤ.